စံးပဝဲကိးဂၤ, ကစၢ်ယွၤအဲၣ်ပှၤဒိၣ်နီၢ်မး, မိၢ်ပၢ်သိၣ်လိနဲၣ်ယုာ်ပှၤ, ကအိၣ်မူမၤထွဲကိးဂၤ. စံးဘျုးကစၢ်ယွၤဒိၣ်မး လၢတနံၤညါအံၤ ကစၢ်ဆိၣ်ဂ့ၤပာ်မူဒံးပှၤ ဒီးပထံၣ်လိာ်သကိးဘၣ်ပသး, ဒီးတကးဒံးဘၣ်ပအိၣ်သကိးဘၣ်လၢကစၢ်အဂၢၢ်ပူၤ ပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ တၢ်ဆၢကတီၢ်နၣ်ရံၣ်ဒ်သိးအံၤအဃိန့ၣ်လီၤ. တၢ်အဆိကတၢၢ် ကဆၢဂ့ၤဆၢဝါလိာ်သကိးပသး ဒီးကစၢ်ခရံာ်သးဘိ ပကစံးသကိးနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီ ကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပဆၢဂ့ၤဆၢဝါဘၣ် ယွၤအပှၤဂီၢ်မုၢ်ကိးဂၤဒဲး လၢသူၣ်ဘူၣ်သးစူၤကစၢ်အခီၣ်ထံးမဲာ်ညါ ဒီးဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤ, ပထံကီၢ်ဒီးတၢ်ဆၢကတီၢ် လၢကစၢ်ယွၤပာ်လီၤန့ၢ်ပှၤ ကစၢ်ကတဲာ်ကတီၤန့ၢ်ပှၤဒုး တဒ်သိးလိာ်အသးဘၣ်. ပဝဲတနီၤ ကမ့ၢ်ဝဲဒၣ်ဂီၤအဆၢကတီၢ်, ပဝဲတနီၤ ခဲအံၤကမ့ၢ်ဝဲဒၣ်လၢ မုၢ်ဆါခီ မုၢ်ထူၣ်အဆၢကတီၢ်, ပဝဲတနီၤစ့ၢ်ကီးကမ့ၢ်ဝဲဒၣ်လၢ ဟါခီ, ဒီးပဝဲတနီၤဒၣ်လဲာ်လၢ မုၢ်နၤတၢ်ခံးအဆၢကတီၢ်လံ. အဃိဒီး ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤအဘျုးဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးအလိၤထူထူတီၤတီၤန့ၣ်တက့ၢ်. တနံၤညါအံၤ လၢတၢ်လဲၤတၢ်က့ၤတၢ်ဖံးတၢ်မၤ လၢတၢ်ဆိကမိၣ်ကူၣ်တီၤဖးလီၤ ကယဲၢ်မ့ၢ်တၢ်တမံၤလၢ်လၢ်အပူၤ, သုကမ့ၢ်ပှၤသ့ၣ်တဖၣ်လၢ မၤန့ၢ်တၢ် မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါ အိၣ်ဒီးသးတၢ်ဃူတၢ်ဖိး တၢ်မုာ်တၢ်ခုၣ် လၢခီဖျိလၢကစၢ်ယွၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စးထီၣ်အဂီၢ်န့ၣ်ဒီး ယကဖးထီၣ်ကစၢ်အကလုၢ်ကထါတတီၤ မ့ၢ်ဝံၤဒီး ကလဲၤဆူတၢ်ထုကဖၣ်အိးထီၣ် ခီဖျိလၢတၢ်ကွဲမုာ်ကစၢ်ယွၤန့ၣ်လီၤ. တၢ်လၢမုၢ်တနံၤအံၤ ယွၤတ့ဝဲလီၤ. ပကသူၣ်ဖှံသးညီ ဒီးသူၣ်ခုသးခုလၢအပူၤလီၤ. အုၣ်က့ၤခီၣ်က့ၤတၢ်ခဲကနံၣ်အံၤတက့ၢ်, ယွၤဧၢ, ဒုးဘီၣ်ထီၣ်ညီထီၣ်လၢ်တၢ်ခဲကနံၣ်အံၤတက့ၢ်, ယွၤဧၢ. ပဘါထုကဖၣ်. ပၢ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်မးလီၤ. နမ့ၢ်ကစၢ်လၢအဲၣ်ပှၤဒိၣ်မး, နမ့ၢ်ကစၢ်လၢအသ့ၣ်ညါပတၢ်အိၣ်မူတၢ်လိၣ်သ့ၣ်တဖၣ်, ဒီးနမ့ၢ်ကစၢ်ထဲတဂၤ လၢအဟ့ၣ်ပှၤတၢ်မူအထူအယိာ် လၢပကမူ လၢအခဲအံၤတဃၣ်အဂီၢ်မ့ၢ်ဂ့ၤ, လၢခဲကိာ်တဃၣ်အဂီၢ်မ့ၢ်ဂ့ၤ, ဒီးတကးဒံးဘၣ်နအိၣ်ဒီးတၢ်တိာ်, ပမ့တမ့ၢ်တၢ်နီတမံၤဘၣ်ဆၣ် နသူပှၤလၢနတၢ်တိာ်သ့ၣ်တဖၣ်အဃိဒီးတၢ်ဘျုးဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်အံၤ ပၢ်ယွၤသးခု ဒီးစံးဘျုးက့ၤကစၢ် လၢပအိၣ်ဒီးတၢ်ဆၢဒီးတၢ်ခွဲးလၢကစၢ်ဟ့ၣ်ပှၤ, ပအိၣ်ဒီးကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လၢပကနၢ်ဟူဘၣ်အီၤ, ပအိၣ်ဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢပကဘိၣ်ဘံဒီးပကဆၢဂ့ၤဆၢဝါထုကဖၣ်သကိးလိာ်ဘၣ်ပသး, ပအိၣ်ဒီးတၢ်သူၣ်ဝံၣ်သးဆၢတၢ်စံးထီၣ်ပတြၢၤကစၢ်ယွၤလၢကသီၣ်ထီၣ်သ့ၣ်တဖၣ်အဃိဒီး ယွၤအပှၤဂီၢ်မုၢ်ခဲလၢာ်လၢတနံၤညါအံၤပာ်ဖှိၣ်ထီၣ်အသး အိၣ်ဒီးတၢ်တီၤလီၤလၢကစၢ်အခီၣ်ထံးမဲာ်ညါလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်အံၤ, ယွၤကဆိၣ်ဂ့ၤက့ၤ ဒီးပတၢ်အိၣ်လၢကစၢ်အမဲာ်ညါအံၤ, မ်ကမ့ၢ်တၢ်လၢအဘၣ်ကစၢ်အသးနီၢ်နီၢ်မၤစၢၤပှၤတက့ၢ်. ကစၢ်ဧၢ, ဆိၣ်ဂ့ၤကယဲၢ်မ့ၢ်တၢ်အပီးအလီသ့ၣ်တဖၣ်, ဒီးစဲးဖီကဟၣ်သ့ၣ်တဖၣ်အဃိဒီး line connection လၢကဘၣ်တၢ်သူဆိးကါအီၤခဲလၢာ်အံၤ, မ်ကမ့ၢ်ဒၣ်ဝဲလၢကစၢ်အလၤကပီၤအဂီၢ်, မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤပှၤလၢမၤသကိးတၢ်ကိးဂၤဒဲး လၢတကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. လၢတၢ်ခဲလၢာ်အပူၤပစံးဘျုးကစၢ်လီၤ. ကစၢ်ကတဲာ်ကတီၤန့ၢ်ပှၤတၢ်အဂ့ၤကတၢၢ် တဘျီဘၣ်တဘျီလၢပတၢ်အိၣ်မူတကးဒံးဘၣ်, တကတီၢ်နၣ်ရံၣ်ခဲအံၤစ့ၢ်ကီး ပနာ်သပှၢ်ကတၢၢ်လၢကစၢ်ကကတဲာ်ကတီၤန့ၢ်ပှၤတၢ်အဂ့ၤကတၢၢ် လၢပတၢ်အိၣ်လၢကစၢ်အခီၣ်ထံးမဲာ်ညါ, အဃိဒီးပဒိးအးလီၤက့ၤတၢ်ခဲလၢာ်အံၤဆူကစၢ်အစုပူၤ, ပတၢ်ဂ့ၤဒုတအိၣ်နီတမံၤဘၣ်, ထဲဒၣ်လၢခရံာ်မံၤအဃိပဃ့, ဒီးပစံးဘျုးကစၢ်, ကွဲမုာ်ကစၢ်, ဒီးအးလီၤက့ၤတၢ်ခဲလၢာ်ဆူကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤ ပဝဲကိးဂၤဒဲး ပကသးဝံၣ် ဒီး စံးထီၣ်ပတြၢၤသကိးကစၢ်ယွၤလၢ ထါသးဝံၣ်တယုၢ်န့ၣ်လီၤ. တနံၤညါအံၤ ပထါသးဝံၣ်အနီၣ်ဂံၢ်တုၤဝဲဒၣ်လၢထါအသီ နီၣ်ဂံၢ် 327, ထါအသီနီၣ်ဂံၢ် 327, သးဟးဂီၤအလီၢ်တအိၣ်ဘၣ်. သးဟးဂီၤအလီၢ်တအိၣ်ဘၣ်. ခဲလၢာ်န့ၣ်အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်သကိး ကိးဆၢဒဲး, ကွဲမုာ်ဘၣ်စ့ၢ်ကီးပသရၣ်သရၣ်မုၣ် ပှၤမၤသကိးတၢ်သ့ၣ်တဖၣ် လၢပကတီခိၣ်ရိၣ်မဲသကိးလၢတၢ်ဆှၢယွၤအပှၤဂီၢ်မုၢ်လၢထါသးဝံၣ်အဂီၢ်စ့ၢ်ကီးန့ၣ်လီၤ. 327, သးဟးဂီၤအလီၢ်တအိၣ်ဘၣ်. တၢ်ဘျုးလီၤ. စံးဘျုးဘၣ်ပသရၣ်သရၣ်မုၣ် ဒီးပှၤမၤသကိးတၢ်သ့ၣ်တဖၣ်, ဃုာ်ဒီးပပုၢ်ဒ့မုၣ်လၢ ဆှၢပှၤလၢတၢ်ဒ့, ဒီးယွၤအပှၤဂီၢ်မုၢ်ခဲလၢာ်တနံၤညါအံၤလၢတၢ်စံးထီၣ်ပတြၢၤမၤလၤကပီၤကစၢ်ယွၤ, ခီဖျိလၢထါသးဝံၣ်အံၤ တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သကိးကစၢ်အကလုၢ်ကထါတၢ်မ့ၢ်တၢ်တီတတီၤ ဖျါဝဲဒၣ်ဖဲလံာ်ပှၤစံၣ်တဲၤတဲလီၤတၢ် ဆၢဒိၣ် 9 ဆၢဖိ 18, ပှၤစံၣ်တဲၤတဲလီၤတၢ် ဆၢဒိၣ် 9 ဆၢဖိ 8, မ်နခိၣ်အသိ အသုတအိၣ်ဆံးကဲၣ်ဆိးတဂ့ၤ. ဖးကဒီးသီတဘျီ, မ်နခိၣ်အသိ အသုတအိၣ်ဆံးကဲၣ်ဆိးတဂ့ၤ. တနံၤညါအံၤ ပှၤလၢကိးသကိးပှၤ ဒီးဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါဒ်မ့ၢ်ဒၣ် ပပုၢ်သရၣ်ကျိာ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ ဆူပသရၣ်အစုပူၤလၢ ဒုးသ့ၣ်နီၣ်ထီၣ်က့ၤပဝဲယွၤအပှၤဂီၢ်မုၢ်သ့ၣ်တဖၣ်လၢယွၤအကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. ဂီၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးလီၤ. ပမိၢ်ပၢ်ခိၣ်နၢ်လၢအိၣ်လၢဆဲးကျိးန့ၢ်တီသ့ၣ်တဖၣ် လၢတၢ်ဆၢကတီၢ်လၢတဒ်သိးလိာ်သးအဖီခိၣ်န့ၣ်ဒီး ပဆၢဂ့ၤဆၢဝါလိာ်သကိးပသး ဂီၤနံၤဟါနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. လံာ်ပှၤစံၣ်တဲၤတဲလီၤတၢ် အဆၢဒိၣ် 9 အဆၢဖိ 8 အဝဲဒၣ်ပာ်ဖျါန့ၢ်ပှၤ ပမ့ၢ်ကွၢ်က့ၤ လံာ်စီဆှံတတီၤအံၤန့ၣ်, မ်နကူနသိးန့ၣ် ဝါဝဲကိးဆၢကတီၢ်ဒဲးတက့ၢ်. မ်နခိၣ်အသိအသုတအိၣ်ဆံးကဲၣ်ဆိးတဂ့ၤ. မ်နကူနသိး ဝါဝဲကိးဆၢကတီၢ်ဒဲးတက့ၢ်. မ်နခိၣ်အသိအသုတအိၣ်ဆံးကဲၣ်ဆိးတဂ့ၤ. လံာ်စီဆှံတတီၤအံၤ ပသ့ၣ်ညါဘၣ်က့ၤဝဲဒၣ်လၢ စီၤပၤစီၤၡလိၤမိၣ် အတၢ်ကွဲး, အတၢ်ဒုးသ့ၣ်နီၣ်ထီၣ် ပှၤကူပှၤကညီအတၢ်အိၣ်မူ မ့ၢ်ဒၣ်တၢ်တစိၤတလီၢ်လီၤ. ပမ့ၢ်ကွၢ်က့ၤဝဲဒၣ်လၢ လံာ်စံၣ်တဲၤတဲလီၤတၢ်အဆၢဒိၣ် 9 န့ၣ်န့ၣ် အဝဲပာ်ဖျါဝဲဒၣ်ပှၤကညီတၢ်သမူ မ့ၢ်ဒၣ်တၢ်တစိၤတလီၢ်လီၤ. အဃိဒီး လၢလံာ်စီဆှံအံၤအဖီခိၣ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ် ဘၣ်ထွဲဒီး မ်နကူနသိးန့ၣ် ဝါဝဲကိးအဆၢကတီၢ်ဒဲးတက့ၢ်. မ်နခိၣ်အသိအသုတဆံးကဲၣ်ဆိးတဂ့ၤ. တနံၤညါအံၤ လၢပအဲၣ်ဒိးဟ့ၣ်ခီဟ့ၣ်နီၤ ပတၢ်ဂ့ၢ်လၢအခိၣ်တီဖိဒုန့ၣ်န့ၣ် မ့ၢ်ဝဲဒၣ် ဒုးလီၤသံးနသိတဂ့ၤ, ဒုးလီၤသံးနသိတဂ့ၤ. ပကွၢ်က့ၤ တၢ်မၤအသးလၢပဝဲ ပထံပကီၢ်န့ၣ် အပူၤကွံာ်တလါခံလါအခါန့ၣ် ဘၣ်ထွဲဒီးသိ လၢလ့ၣ်မ့ၣ်ပိၢ်အသိ ကဲလီၤတၢ်ကီတၢ်ခဲ, ပကွၢ်က့ၤဝဲဒၣ် လၢပကဘၣ်လဲၤဟံးသိဒၣ်လဲာ်န့ၣ်န့ၣ် ပဘၣ် တမ့ၢ်ထဲလၢပထံပကီၢ်ဘၣ် ထံကီၢ်တနီၤနီၤဒၣ်လဲာ် မၤသးဒ်သိးကဲလီၤက့ၤတၢ်ကီတၢ်ခဲလၢသိ ပှၤဘၣ် တန်းစီသ့ၣ်တဖၣ်အိၣ်ဝဲဒၣ်, ပှၤဘၣ်ရဲၣ်လီၤသးလၢအကျဲအကျဲဒၣ်ဝဲ, ဒီးဖဲန့ၣ်န့ၣ် ပမၤလိဘၣ်တၢ်မနုၤလဲၣ်န့ၣ် လ့ၣ်မ့ၣ်ပိၢ်လၢကဆှၢပှၤ, သိလ့ၣ်လၢကဆှၢပှၤ, အသိန့ၣ်န့ၣ် ပူၤကြၢးစၢၤလီၤ ပဃုကျဲ လၢပကန့ၢ်ဘၣ်, အဒိပမ့ၢ်တန့ၢ်ဘၣ်လၢ ပှၤဟ့ၣ်သိအလီၢ်နာ်က့န့ၣ်န့ၣ် လၢတၢ်ကပိာ်ကပၤ, ပှၤလၢအရ့ဒီးပှၤမ့ၢ်ဃုန့ၢ်ပှၤကသ့ဧါ, ပူၤကြၢးစၢၤဃု, ဖဲန့ၣ်အခါန့ၣ်န့ၣ် သိ ဒီးပကနၣ်ပှၤဟ့ၣ်အလီၢ်ဖဲလဲၣ်, လၢပှၤဟ့ၣ်အလီၢ်န့ၣ်န့ၣ် တၢ်ကိၢ်ဧါ, တၢ်ကဲဧါ, ပလုၢ်လီၤ. ပှၤလၢအတဲဝဲဒၣ်လၢအသိတအိၣ်ဒၣ်ကယဲၢ်န့ၣ် လၢအဟံၣ်န့ၣ် ပာ်ပလီၢ်ဃာ်ဝဲအသိဒံး, လၢအဟံၣ်ဒုန့ၣ်န့ၣ် အစှၤကတၢၢ်ဒုတဘိဒုပာ်ပလီၢ်ဃာ်အိၣ်ဒံး, အဝဲန့ၣ်ပအဲၣ်ဒိးတဲဝဲဒၣ်သိ လၢအန့ၣ်ကဆှၢပှၤဒၣ်လၢမုၢ်ဆ့ၣ်မုၢ်ဂီၤလီၤ. အဃိဒီးတနံၤညါအံၤ လၢဘၣ်ထွဲဒီးပသးသမူအသိ အသုတလီၤသံးတဂ့ၤအဂီၢ်ဒု မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီး လၢပထံၣ်ဘၣ် တၢ်မၤအသးသ့ၣ်တဖၣ်, ပကွၢ်က့ၤဝဲဒၣ်လၢ ပလံာ်မ့ၣ်ပိၢ်နီၤ ပတဲဝဲဒၣ် motorcycle မ့ၢ်ဂ့ၤ သိလ့ၣ်မ့ၢ်ဂ့ၤ, အဝဲအိၣ်ဒီး ဘၣ်တၢ်ပာ်ဖျါဝဲဒၣ်တၢ်ပနီၣ်လၢသိအဂ့ၢ်, အဝဲမ့ၢ်ပှဲၤဒုန့ၣ်န့ၣ် နမ်နသးကလၢာ်ဒံး, တုၤမ့ၢ်ဟဲက့ၤလီၤလီၤလၢအဂီၤလံန့ၣ်န့ၣ် ပှၤပာ်သူၣ်ပာ်သးလံ, ပှၤတဒုးလီၤတုၤလၢအဂီၤက့ၤစ့ၢ်ဘၣ်တနီၤနီၤ, တနီၤနီၤဒုန့ၣ်န့ၣ် လၢတပာ်သူၣ်ပာ်သးဒု မ့ၢ်လီၤဒုကလီၤ, ဒီးတနီၤနီၤမ့ၢ်အဟးဂီၤဃုာ်ဒီး မ့ၢ်တပာ်သူၣ်ပာ်သးဒု မ့ၢ် ပကတဲဒ်လဲၣ်, မ့ၢ်လၢာ်န့ၢ်အီၤလၢကျဲနာ်က့ ကလီၤသံန့ၢ်အီၤသ့, ဘၣ်ဆၣ်သနာ်က့န့ၣ်န့ၣ် ပှၤကိးဂၤဒဲးဒုပာ်သူၣ်ပာ်သးလီၤ. ပာ်သူၣ်ပာ်သးဝဲဒၣ်ဒ်သိးဒီး အသိတခါအံၤသုတလီၤသံတဂ့ၤလီၤ. အဝဲန့ၣ်ပထံၣ်ဝဲဒၣ် အိၣ်ဒၣ်တၢ်ဆှၢဝဲဒၣ်ပမုၢ်ဆ့ၣ်မုၢ်ဂီၤလၢပတၢ်အိၣ်မူပတၢ်လဲၤတနံၤဘၣ်တနံၤ, တနံၤညါအံၤပသးအသိ, တဘျီတခီၣ်ပတပာ်သူၣ်ပာ်သး, ပတပာ်သူၣ်ပာ်သးလၢပသးအသိ လၢ ကလီၤသံန့ၢ်ပှၤဘၣ်, ကလီၤသံန့ၢ်ပှၤဘၣ်, ပလဲၤဒၣ်ဒ် ပသးဒၣ်ဝဲလီၤ. ဘၣ်ဆၣ်သနာ်က့န့ၣ် ပသးအသိ အ mileage ပျၢ်ဝဲ အနာ်က့န့ၣ် အပျၢ်ဝဲလၢလီၤလံဒၣ်က့ၤယဲန့ၣ်န့ၣ် ပတပာ်သူၣ်ပာ်သးဒၣ်လဲာ်အိၣ်ဝဲဒၣ်. အဃိဒီး တၢ်ဂ့ၢ်လၢပအဲၣ်ဒိးတဲဝဲဒၣ် တနံၤညါအံၤဒုန့ၣ်န့ၣ် တၢ်ဂ့ၢ်အခီၣ်ထံးတဘီန့ၣ်န့ၣ် နတၢ်တီတၢ်လိၤအသိ အသုတလီၤသံတဂ့ၤ. တၢ်တီတၢ်လိၤအသိ အသုတလီၤသံတဂ့ၤ. ပမ့ၢ်တဲလၢဘၣ်ထွဲဒီးတၢ်တီတၢ်လိၤန့ၣ်န့ၣ် ပဝဲသ့ၣ်တဖၣ် တဘျီဃီပှၤတဲဝဲဒၣ် မတၤအတီအလိၤအိၣ်လဲၣ်, မတၤအတီအလိၤအိၣ်လဲၣ်. ပမ့ၢ်ကွၢ်က့ၤဖဲလၢလံာ်ထါစံးထီၣ်ပတြၢၤ ယူၢ် 92 ဆၢဖိ 12 တဲဝဲဒၣ် ပှၤတီပှၤလိၤဂ့ၤထီၣ်ဒ်သ့ၣ်စိၤပလုာ်အသိး, မဲထီၣ်ဒ်သ့ၣ်စိၤအ့ရ့ၣ်လၢလဘၤနုာ်အသိးလီၤ. ပမ့ၢ်ကွၢ်က့ၤလံာ်စီဆှံတဆၢ ဒိလီၤဝဲဒၣ်ပှၤတီပှၤလိၤဒု ဒိလီၤဝဲဒၣ် ဒ်သ့ၣ်စိၤပလုာ်အသိး, ဒီးပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်နာ်က့န့ၣ်န့ၣ် ပမ့ၢ်ဒၣ် ပှၤတီပှၤလိၤသ့ၣ်တဖၣ်, ပမ့ၢ်ကွၢ်က့ၤဝဲဒၣ်လၢ ဘၣ်တၢ်ပာ်တီပာ်လိၤပှၤလၢ ကစၢ်သးဘိယ့ၣ်ၡူးခရံာ်အဃိ, ဖဲလၢလံာ်ကလၤတံအဆၢဒိၣ် 2 အဆၢဖိ 16, ပသ့ၣ်ညါလၢပှၤကညီ တဘၣ်တၢ်ပာ်တီပာ်လိၤ လၢအတၢ်မၤဘၣ်ဃးဒီးတၢ်သိၣ်တၢ်သီဘၣ်. မ့ၢ်လၢတၢ်နာ်ဘၣ်ဃးဒီးယ့ၣ်ၡူးခရံာ်လီၤ. ဒီးပဝဲဒၣ်အံၤ ပစူၢ်က့ၤနာ်က့ၤယ့ၣ်ၡူးခရံာ် ဒ်သိးပကဘၣ်တၢ်ပာ်တီပာ်လိၤပှၤလၢတၢ်နာ်ဘၣ်ဃးဒီးခရံာ်, ဒီးတမ့ၢ်ဘၣ်လၢတၢ်မၤဘၣ်ဃးဒီးတၢ်သိၣ်တၢ်သီဘၣ်လီၤ. အဝဲအံၤန့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ်လံာ်စီဆှံအတၢ်ပာ်ဖျါ လၢ ပကမ့ၢ်ပှၤသ့ၣ်တဖၣ်လၢ ကဲထီၣ် ပှၤတီပှၤလိၤခီဖျိဒၣ်လၢပကစၢ်သးဘိယ့ၣ်ၡူးခရံာ်, အစိၤအဘျီပဝဲပှၤခရံာ်ဖိသ့ၣ်တဖၣ် ပထံၣ်လီၤက့ၤပသး ဒ်ပမ့ၢ် ပှၤတီပှၤလိၤတညီဘၣ်. အါဒၣ်တက့ၢ်န့ၣ်န့ၣ် ပကွၢ်လီၤက့ၤလၢပတၢ်ဂံၢ်စၢ်ဘါစၢ် ပတၢ်အိၣ်မူအပူၤဒီး ပတၢ်ကမၣ်သ့ၣ်တဖၣ်, ဒီးအဂၤတမံၤန့ၣ်မ့ၢ်လၢ ပတသ့ၣ်ညါဝဲဒၣ် ပှၤတီပှၤလိၤအဂ့ၢ်, ပတသ့ၣ်ညါဝဲဒၣ်ပှၤတီပှၤလိၤအတၢ်မ့ၢ်တၢ်အဃိန့ၣ်ဒီး ပတဲလီၤပသးဒ်ပှၤတီပှၤလိၤဒုတဘူးဘၣ်. ဘၣ်ဆၣ်သနာ်က့န့ၣ်န့ၣ် လံာ်စီဆှံဒုန့ၣ်န့ၣ် အဝဲဟ့ၣ်ပှၤတၢ်တီတၢ်လိၤသ့ဒၣ်ခီဖျိလၢပတၢ်နာ်ကစၢ်ယ့ၣ်ၡူးခရံာ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤလၢလံာ်စီဆှံအပူၤ ပကထံၣ်ဘၣ်က့ၤဝဲဒၣ် စီၤနိအၤအတၢ်အိၣ်မူ ပမ့ၢ်ကွၢ်က့ၤအတၢ်အိၣ်မူစ့ၢ်ကီးနာ်က့ တမ့ၢ်လၢအလၢအပှဲၤကဲၣ်ဆိးဘၣ်. ဘၣ်ဆၣ်သနာ်က့န့ၣ်န့ၣ် လံာ်စီဆှံအဝဲပာ်ဖျါဝဲဒၣ်လၢ ခီဖျိဒၣ်လၢအတၢ်နာ်အဃိသတးဒီးန့ၣ် ကစၢ်ယွၤ ပာ်တီပာ်လိၤအီၤ, ကစၢ်ယွၤပာ်တီပာ်လိၤအီၤ ဒ်မ့ၢ်ပှၤတီပှၤလိၤလၢကစၢ်ယွၤအမဲာ်ညါတဂၤအသိး, အန့ၣ်မ့ၢ်ဒၣ်လၢ အဝဲ အတၢ်နာ်အဃိန့ၣ်လီၤ. အဃိဒီး ပမ့ၢ်ကွၢ်က့ၤ ပှၤတီပှၤလိၤစံးတၢ်န့ၣ် မ့ၢ်ပှၤလၢအတၢ်ကမၣ်တအိၣ်လ့ၤတက့ၢ်ဒု တမ့ၢ်ဘၣ်. မ့ၢ်ဒၣ် ပဝဲပှၤတၢ်ဒဲးဘးဖိအဖၢမုၢ် ဖဲလၢပတူၢ်လိာ်က့ၤကစၢ်သးဘိယ့ၣ်ၡူးခရံာ် ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ် ဒီးပကဲထီၣ်ဘၣ်က့ၤ ပှၤတီပှၤလိၤ ခီဖျိလၢကစၢ်သးဘိယ့ၣ်ၡူးခရံာ်န့ၣ်လီၤ. အဃိန့ၣ်ဒီး တနံၤညါအံၤလၢပတၢ်အိၣ်မူတဘျီတခီၣ် ပမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ် ခရံာ်ဖိဘၣ်ဆၣ်သနာ်က့န့ၣ်န့ၣ် လၢပတၢ်စူၢ်တၢ်နာ် လၢပတၢ်အိၣ်မူ လၢပတၢ်လဲၤသ့ၣ်တဖၣ်အဖီခိၣ်န့ၣ်န့ၣ် ပ တၢ်တီတၢ်လိၤ, မုၢ်ကဒုလံာ်စီဆှံဒု အပာ်ဖျါဝဲဒၣ် ဖဲလၢလံာ်စံၣ်တဲၤတဲလီၤတၢ်အဆၢဒိၣ် 9, 8 န့ၣ်, မ်နကူနသိးန့ၣ် ဝါဝဲကိးအဆၢကတီၢ်ဒဲးတက့ၢ်. ပမ့ၢ်ကွၢ်က့ၤ လံာ်စီဆှံအတၢ်ပာ်ဖျါ တၢ်ကူတၢ်သိးအဝါန့ၣ်ဒုန့ၣ် လၢလံာ်လီၣ်ဖျါပူၤဒု အဝဲပာ်ဖျါဝဲဒၣ်မ့ၢ်ဝဲဒၣ် တၢ်တီတၢ်လိၤပှၤစီပှၤဆှံ အတၢ်ပနီၣ်. အဃိဒီး လံာ်လီၣ်ဖျါပာ်ဖျါဝဲဒၣ် တၢ်တီတၢ်လိၤတၢ်စီတၢ်ဆှံအပနီၣ်အသိးန့ၣ်ဒီး တနံၤအံၤစ့ၢ်ကီးနာ်က့န့ၣ် စံၣ်တဲၤတဲလီၤတၢ် လၢအမ့ၢ်ဝဲဒၣ် စီၤပၤစီၤၡလိၤမိၣ်အတၢ်ပာ်ဖျါဝဲဒၣ် မ်နကူနသိးန့ၣ် ဝါဝဲကိးဆၢကတီၢ်ဒဲးတက့ၢ်. တနံၤညါအံၤ ပတၢ်တီတၢ်လိၤန့ၣ်န့ၣ် ကအိၣ်ဝဲကိးဆၢကတီၢ်ဒဲး လၢဘၣ်မနုၤအဃိလဲၣ်. ပတၢ်အိၣ်မူအမုၢ်နံၤမုၢ်သီန့ၣ်န့ၣ် မ့ၢ်ဒၣ်တၢ်ဖုၣ်ကိာ်ဖိလီၤ. လၢပကလဲၤတၢ်လၢပတၢ်အိၣ်မူခဲမုၢ်ဆ့ၣ်န့ၣ် တမ့ၢ်တၢ်လီၤတံၢ်လၢပဂီၢ်ဘၣ်. အဃိန့ၣ်ဒီးတၢ်ဝဲအံၤန့ၣ်န့ၣ် ကဘၣ်အိၣ်ဝဲဒၣ် ထီဘိတပယူာ်ဃီ တုၤလၢတၢ်လၢတၢ်ပှဲၤဒ် ပကတဲဒ်သိး တၢ်သမူအသိးအသူတလီၤသံတဂ့ၤ, တၢ်တီတၢ်လိၤအသိးအသူတလီၤသံတဂ့ၤ. ပကထံၣ်ဘၣ်က့ၤဝဲဒၣ် လံာ်စီဆှံပူၤ လၢဘၣ်တၢ်ပာ်ဖျါန့ၢ်ပှၤ ဖဲလၢ ဘၣ်ထွဲဒီး တလးမူး 13 ဂၤအဂ့ၢ်အံၤန့ၣ်န့ၣ် ပကထံၣ်ဘၣ်က့ၤဝဲဒၣ်, ပကထံၣ်ဘၣ်က့ၤဝဲဒၣ် အဝဲသ့ၣ်အတၢ်အိၣ်မူ မ့ၢ်ပှၤသ့ၣ်တဖၣ်လၢဒိးန့ၢ်ဘၣ်တၢ်ခွဲးတၢ်ယာ် ဒ်သိးသိးလၢကဘၣ်သဂၢၢ်ဝဲဒၣ် တလးမူးပိာ်ခွါလီၤ. ဘၣ်ဆၣ်သနာ်က့န့ၣ်န့ၣ် ပှၤယဲၢ်ဂၤန့ၣ်န့ၣ် အိၣ်ကတဲာ်ကတီၤအသးလၢအသိမးတကးဘၣ် ဟဲစိာ်ဃုာ်ဒီးလၢအပလီ လၢအိၣ်ပှဲၤဒီးသိ အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ဒီးမ့မ့ၢ်လၢ ပှၤဟးဂီၤ လံာ်စီဆှံပာ်ဖျါဝဲဒၣ် ပှၤဟးဂီၤယဲၢ်ဂၤ အတၢ်ကတဲာ်ကတီၤဒုတအိၣ်ဘၣ်. အတၢ်ကတဲာ်ကတီၤတအိၣ်ဘၣ်အဃိန့ၣ်ဒီး တုၤလၢတလးမူးပိာ်ခွါဟဲအဆၢကတီၢ်လံ ကဘၣ်သဂၢၢ်ဝဲန့ၣ်န့ၣ် အိၣ်ဒၣ်အမဲာ်အူဒၢလီၤ. အသိတအိၣ်ဘၣ်. တနံၤညါအံၤ ပမဲာ်အူဒၢလၢမ့ၢ်ဝဲဒၣ်ပနီၢ်ခိဒုအိၣ်ပာ်စၢၤလံ လၢပသိ လၢအမ့ၢ်ဝဲဒၣ် တၢ်တီတၢ်လိၤလၢအမ့ၢ်ပတၢ်နာ်ပကစၢ်သးဘိယ့ၣ်ၡူးခရံာ်ဝဲအံၤန့ၣ်န့ၣ် မ့ၢ်တအိၣ်ဝဲတုၤအဂၢၢ်အကျၢၤတုၤအကတၢၢ်န့ၣ်ဘၣ်ဒီးန့ၣ်န့ၣ် တနံၤညါအံၤနဟ့ၣ်ဒိငါလီၤနသးတသ့ဘၣ်. တလးမူးပိာ်မုၣ် လၢအကူၣ်တၢ်သ့ယဲၢ်ဂၤန့ၣ်န့ၣ် အတၢ်အိၣ်ပှဲၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် လၢအဟးဂီၤယဲၢ်ဂၤအဂီၢ် လဲၤဒိးလဲဝဲ လဲၤဒိးငါဝဲတသ့ဘၣ် လၢကနုာ်လီၤဘၣ်ဝဲဒ်သိးသိးအဂီၢ်. တနံၤညါအံၤလၢပတၢ်အိၣ်မူအပူၤစ့ၢ်ကီး လၢမ့ၢ်ပနာ်ပကစၢ်သးဘိယ့ၣ်ၡူးခရံာ် လၢမ့ၢ်တၢ်ပာ်တီပာ်လိၤပှၤအသိအံၤန့ၣ်န့ၣ် လၢပကနုာ်လီၤဝဲဒၣ်ဆူမုၢ်အပူၤအဂီၢ်န့ၣ်ဒီး ပသိအံၤသုတလီၤသံတဂ့ၤ. လၢအလိၣ်ဘၣ်အဖီခိၣ်န့ၣ်န့ၣ် ပဒိးငါဘီမီၢ်တန့ၢ်ဘၣ်. ပှၤဟ့ၣ်ဖဲနုာ်ပှၤလၢတသ့ဘၣ်. အဝဲအံၤမ့ၢ်ဒၣ်ပကစၢ်ဒၣ်ပဝဲပဂီၢ်စ့ၢ်ကီးန့ၣ်လီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်, ပထံၣ်ဘၣ်က့ၤဝဲဒၣ်. အဃိဒီး လၢ လံာ်စီဆှံပူၤ အတၢ်ပာ်ဖျါသ့ၣ်တဖၣ်အံၤအဖီခိၣ်န့ၣ်ဒီး မ်ပကမ့ၢ်ပှၤသ့ၣ်တဖၣ်လၢအလဲၤတၢ်လၢ တၢ်တီတၢ်လိၤတုၤအကတၢၢ် လၢပတၢ်နာ်ပကစၢ်သးဘိယ့ၣ်ၡူးခရံာ် အသုတမ့ၢ်ပှၤသ့ၣ်တဖၣ်လၢ သူၣ်ဒံဝ့သးဒံဝီတဂ့ၤ, သူၣ်ဒံဝ့သးဒံဝီတဂ့ၤ. ယမုၢ်ဂၤတဂၤ ဟဲအိၣ်လၢယဟံၣ်, မုၢ်နၤခီတၢ်မံခံး က့ၤထီၣ်ဟံၣ်ဖီခိၣ်တပူၤဧါ. ယဖိယမံဟဲလီၤဟံၣ်ဖီလာ် ဟဲလီၤပိာ်ဝဲခံ တဲ အသးပှၢ်လံ အမဲာ်ချံအီၤတထံၣ်တၢ်ကကနနဘၣ်. ထီၣ်ဆံၣ်လီၤဃီန့ၣ်န့ၣ် အန့ၣ် ပပုၢ်ဒ့ခွါချံမူဖိလဲၤထံၣ် လီၤတဲာ်လၢဃီလၢတဘျုးဘျီလံ. မုၢ်နၤခီစိၤ ယဖိမုၣ်ယဖိခွါသ့ၣ်မ့ၢ်ဟဲလီၤတၢ်ဖီလာ် ဟဲက့ၤလီၤ တဘျီဒီး ယမါတဲအီၤတမ့ၢ်ဘၣ်, တၢ်ခံးတၢ်နၤ နထီၣ်ဆံၣ်လီၤလၢဘၣ်ဒ်လဲၣ်, နမ့ၢ်အိၣ်အိၣ်တၢ်ဖီခိၣ် ပဒွဲၣ်ဃာ်နၤမဲာ်အူ, ဟဲလီၤအိၣ်လၢတၢ်ဖီလာ်ဒ်လဲၣ်, မ်တဲဒၣ်, သးအိၣ်တဘူၣ်ဘၣ် သးပျံၤတၢ်, တဲနပျံၤတၢ်မနုၤလဲၣ်, တဲသးပျံၤတၢ်တဃၣ်, အိ ယတဲပှၤခရံာ်ဖိအပျံၤတၢ်တဃၣ်, ယတဲနလဲၤပျံၤတၢ်တဃၣ် နနၢ်ဟူအီၤတၢ်မနုၤလဲၣ်, တဲဟံၣ်ကပၤဟဲတဲသးလဲၣ် သရၣ်အိၣ်ဟံၣ်တဖျၢၣ်အံၤန့ၣ်န့ၣ် တၢ်တဃၣ်ဆၣ်ဒၣ်လဲၣ်, ပှၤစၢသံလီၤဝဲအသးလၢ ယတဲ အဝဲသ့ၣ်ခရံာ်ဖိလီၤလိၤ. ဘၣ်ဆၣ်သနာ်က့န့ၣ်န့ၣ် တမ့ၢ်လၢအတၢ်နာ်အိၣ်ဝဲဒၣ်ဒ်ခရံာ်ဖိအတၢ်နာ်ဘၣ်လိၤ. ဘၣ်မနုၤအဃိယတဲဒ်လဲၣ်လဲၣ်န့ၣ်, အတဲဝဲဒၣ်, သးမံမီၢ်ပသံးသးဖိခွါ, ဟဲက့ၤကတိၤတၢ်ဒီးသးကိးမုၢ်နၤလီၤ. သးဘၣ်ထွဲသးကထံၣ်အီၤလၢတၢ်ချၢသးပျံၤပသံးလီၤ. မုၢ်နၤခီသမးသးစံၣ်လီၤစံၣ်ဆါတဘူၣ်. ယတဲအဝဲန့ၣ်ပှၤခရံာ်ဖိအတၢ်နာ်, ပှၤခရံာ်ဖိအတၢ်နာ်. အဃိဒၣ်ယတဲအီၤ နအိၣ်ဒီးယၤ, ပမ့ၢ်ဝဲဒၣ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်, တၢ်ဒိၣ်န့ၢ်ကစၢ်ယွၤတအိၣ်နီတမံၤဘၣ်. ပဟဲအိၣ် မုၢ်နၤခိၣ်မုၢ်နၤခီပထီၣ်လံၤလိၤ ယဖိယဲမးန့ၣ်အိၣ်ဒီးဒံး, ယဖိခွါမးန့ၣ်တဘျီတခီၣ် မ့ၢ်တအဲၣ်ဒိးဟးတဲဝဲဒၣ်ပၢ်ပာ်တီၢ်ယၤ ကးဒံးဃာ်ယၤတြဲၤ. အဃိသတးယတဲအီၤတဘျီတခီၣ်န့ၣ်န့ၣ်, နမ့မ့ၢ်ပှၤခရံာ်ဖိန့ၣ်န့ၣ်, ဘၣ်ဟးယၢ်ဝဲတၢ်ကတိၤတဂ့ၤ. တဘျီတခီၣ်ပတၢ်အိၣ်မူ ပတၢ်နာ်အသိတပှဲၤ, အဆၢကတီၢ်န့ၣ်ဒီး တၢ်လၢပှၤတဲပှၤလဲၣ် ပဟးယၢ်ဘၣ်အိၣ်ဝဲဒၣ်. အဃိန့ၣ်ဒီးန့ၣ်န့ၣ် တနံၤညါအံၤ ဒ်လံာ်စံၣ်တဲၤတဲလီၤတၢ်တဲပှၤလီၤ. တနံၤညါအံၤ မ်နကူနသိး ဝါဝဲကိးဆၢကတီၢ်ဒဲးတက့ၢ်. ကိးဆၢကတီၢ်ဒဲးလီၤ. ပကဘၣ်မ့ၢ်ပှၤသ့ၣ်တဖၣ်လၢ အလဲၤတၢ်လၢတၢ်အိၣ်မူအတၢ်မ့ၢ်တၢ်တီအတၢ်နာ်ကစၢ်ယ့ၣ်ၡူးခရံာ်န့ၣ်န့ၣ် ကိးဆၢကတီၢ်ဒဲးလီၤ. လီၤပတုာ်ဒုတသ့လ့တက့ၢ်ဘၣ်လီၤ. လီၤပတုာ်ဒုတသ့လ့တက့ၢ်ဘၣ်လီၤ. လၢပသိအံၤကပှဲၤအဂီၢ်ဒုန့ၣ်န့ၣ် အဝဲအံၤန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ထီဘိဃ့ဘါထုကဖၣ်လီၤ. ထီဘိဃ့ဘါထုကဖၣ်လီၤ. ပမ့ၢ်ကွၢ်က့ၤလၢလံာ် 1 သ့းစၤလနံ, လံာ် 1 သ့းစၤလနံအဆၢဒိၣ် 5, 19 ပူၤန့ၣ်န့ၣ် ပကထံၣ်ဘၣ်က့ၤဝဲဒၣ်ကစၢ်ယွၤအကလုၢ်ကထါ လၢအတၢ်မ့ၢ်တၢ်တီ ဒီးပာ်ဖျါန့ၢ်ပှၤ လၢ ပဝဲ သးစီဆှံ လၢအိၣ်လၢပပူၤ ပသုတမၤလီၤပံာ်အီၤတဂ့ၤအဂီၢ်န့ၣ်ဒီး လံာ်စီဆှံအဝဲပာ်ဖျါန့ၢ်ပှၤ လၢမ့ၢ်ဝဲဒၣ် 1 သ့းစၤလနံ အဆၢဒိၣ် 5 အဆၢဖိ 19 န့ၣ်ဒီး ပကထံၣ်ဘၣ်က့ၤဝဲဒၣ်စ့ၢ်ကီးန့ၣ်လီၤ. လံာ်စီဆှံပာ်ဖျါဝဲဒၣ်ဒ်လဲၣ်လဲၣ်န့ၣ်န့ၣ် သုတမၤလီၤပှံာ်ကွံာ်သးန့ၣ်တဂ့ၤ, ဒီးသုတမၤတရီတပါ, ပမ့ၢ်ကွၢ်က့ၤဝဲဒၣ်ဖဲလၢအဆၢဖိ 19, သုတမၤလီၤပံာ်ကွံာ်သးန့ၣ်တဂ့ၤ. အဝဲအံၤန့ၣ်န့ၣ် ပာ်ဖျါက့ၤဝဲဒၣ် ယွၤအသးမုၣ်စီဆှံ လၢအိၣ်လၢပပူၤအံၤ ပသုတမၤလီၤပံာ်အီၤတဂ့ၤ. အဝဲန့ၣ်ပာ်ဖျါဝဲဒၣ်လၢပယီၤကျိာ်ဒုန့ၣ်န့ၣ် ဝိညာဉ်တော်၏အရှိန်ကို မငြိမ်းစေကြနှင့်. အဝဲအံၤန့ၣ်န့ၣ် ပာ်ဖျါဝဲဒၣ် လၢတၢ်အံၤအဖီခိၣ်န့ၣ် ဒ်သိးမုၢ်ကပတဲလီၤ. ပကဘၣ်မ့ၢ်ပှၤသ့ၣ်တဖၣ်လၢ ဆိးသီဘါထုကဖၣ်, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢ အရ့လိာ်သးဒီးကစၢ်ယွၤစ့ၢ်ကီးန့ၣ်လီၤ. ပကဘၣ်မ့ၢ်ပှၤသ့ၣ်တဖၣ် ဘုရားသခင်၌ မွေ့လျော်, အဝဲအံၤန့ၣ်န့ၣ် မ့ၢ်တၢ်အိၣ်မူလၢအလဲၤတၢ် လၢတၢ်နာ် လၢအမ့ၢ်ဝဲဒၣ်တၢ်တီတၢ်လိၤအသိ အသုတလီၤသံးတဂ့ၤအဂီၢ်န့ၣ်ဒီး အဝဲအံၤန့ၣ်မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤဒုန့ၣ်န့ၣ် မ်နတၢ်အဲၣ်တၢ်ကွံအသိ အသုတလီၤသံးတဂ့ၤ. စီၤပီလူးဒုပာ်ဖျါဝဲဒၣ် ယကတိၤတၢ်လၢဝံအကျိာ်မ့ၢ်သ့, တၢ်အဒိၣ်အယိာ်ယမ့ၢ်နၢ်ပၢၢ်, ဒီးကစၢၢ်ဒၣ်လဲာ်သုဝဲမ့ၢ်သ့လၢအသးပူၤ တၢ်အဲၣ်တၢ်ကွံမ့ၢ်တအိၣ်န့ၣ် မ့ၢ်ဒၣ်တၢ်ကလီကလီလီၤ. မ့ၢ်ဒၣ်တၢ်ကလီကလီလီၤ. အဃိဒီး ပမ့ၢ်ကွၢ်က့ၤမုၢ်မဆါတနံၤညါအံၤ ခီဖျိလၢတၢ်အဲၣ်အသိသ့ၣ်တဖၣ် လီၤသံးအဃိန့ၣ်ဒီး ကဲလီၤက့ၤတၢ်ထီဒုၣ်ထီဒါသ့ၣ်တဖၣ်, ပမ့ၢ်ကွၢ်က့ၤပကီၢ်ပယီၤစိၤတၢ်အဲၣ် နကတဲဝဲဒၣ်အခီပညီမးနတဲတသ့ဘၣ်. ပထံၣ်ဘၣ်ပဒီပုၢ်ဒီဝဲၢ်တနီၤ ဘၣ်ဃ့ၢ်မှံဟးဖျိး ဘၣ်သုးလီၢ်သုးကျဲ မ့ၢ်ဒၣ်ကမျၢၢ်ဖိလီၤ တမ့ၢ်ဒုၣ်ဒါဘၣ်. ဘၣ်ဆၣ်သနာ်က့န့ၣ်န့ၣ် ဘၣ်တၢ်လဲၤမၤဒံးမၤဒၢးအဝဲသ့ၣ် ပထံၣ်ဘၣ်က့ၤဝဲဒၣ် ခဲခီဖျိလၢတၢ်အဲၣ်အသိလီၤသံးအဃိန့ၣ်ဒီး ကဲထီၣ်ဘၣ်က့ၤဝဲဒၣ်တၢ်ကီတၢ်ခဲသ့ၣ်တဖၣ် လၢပဝဲပှၤလၢအတူၢ်ဘၣ်တၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိဒီး ပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်ဒ်န့ၣ်န့ၣ် ပကစၢ်သးဘိယ့ၣ်ၡူးခရံာ် အဝဲဒၣ်ပာ်ဖျါဝဲဒၣ် အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်ဝဲ. အဝဲန့ၣ်မ့ၢ်ဝဲဒၣ်တၢ်မၤလိာ်ဖးဒိၣ်အကျါ တထံၣ်စ့ၢ်ကီး မ့ၢ်ဝဲဒၣ်ကစၢ်ခရံာ်အတၢ်မၤလိာ် လၢပဝဲပှၤလၢအအဲၣ်အီၤသ့ၣ်တဖၣ် ပကအဲၣ်ပှၤလၢပဃၢၤ. ဘၣ်ဆၣ်သနာ်က့န့ၣ် တမ့ၢ်လၢကစၢ်ခရံာ်မၢပအဲၣ်အဃိပဘၣ်အဲၣ်ဘၣ်. နီၢ်နီၢ်တခီ ပကမ့ၢ်ဝဲဒၣ်ခီဖျိလၢပပလၢၢ်ဘၣ်ကစၢ်ခရံာ်အတၢ်အဲၣ်အဃိ ပအဲၣ်ပှၤမ်ကန့ၢ်ကသ့အဂီၢ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီးန့ၣ်န့ၣ် ယွၤအလၤကပီၤတအိၣ်ဖျါထီၣ်ဘၣ်အသိး, ကဲထီၣ်ဘၣ်က့ၤဝဲဒၣ် မုၣ်ကီၤလံၢ်အစုအကဝဲၤစ့ၢ်ကီးန့ၣ်လီၤ. မုၢ်မဆါတနံၤညါအံၤ တၢ်အဲၣ်တၢ်ကွံ မ့ၢ်တအိၣ်လၢပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်ဘၣ်ဒီးန့ၣ်န့ၣ်, တနံၤညါအံၤ ကဲလီၤက့ၤဝဲဒၣ်မုၣ်ကီၤလံၢ်အစုကဝဲၤသ့ဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပဝဲလၢအမ့ၢ်ယွၤအဖိလၢဘၣ်တၢ်ဒိးကိးလိာ်ပှၤလၢအမ့ၢ်ဝဲဒၣ်ခရံာ်ဖိသ့ၣ်တဖၣ်, ခီဖျိလၢပနာ်ကစၢ်ခရံာ် ပအဲၣ်ကစၢ်ခရံာ်အသိးန့ၣ်ဒီး, ပဝဲလၢပဃိခရံာ် ဒီးယွၤအလၤကပီၤကအိၣ်ဖျါထီၣ်လၢပတၢ်အဲၣ်, သုတမ့ၢ်ဝဲဒၣ်မုၣ်ကီၤလံၢ်အစုကဝဲၤ ကကဲထီၣ်က့ၤလၢပတၢ်အဲၣ်လီၤသံးအဃိတဂ့ၤ, တဘျီတခီၣ်ကဲလီၤက့ၤတၢ်ထီဒုၣ်ထီဒါ, ကဲလီၤက့ၤတၢ်တဘၣ်လိာ်ဖိးဒ့သ့ၣ်တဖၣ်, အဝဲအံၤန့ၣ်န့ၣ် ပသ့ၣ်ညါဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးတနံၤညါအံၤ သိမ့ၢ်ဝဲဒၣ် တၢ်မၤနၢၤအပနီၣ်, သိမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢဘၣ်တၢ်ဒုးဖှူပှၤအပနီၣ်, အဃိဒီးသိလၢဘၣ်တၢ်ဒုးဖှူပှၤအံၤ ခီဖျိလၢပကစၢ်သးဘိယ့ၣ်ၡူးခရံာ်န့ၣ် အသုတလီၤသံးလၢပတၢ်အိၣ်မူတဂ့ၤ, မ်ပကမ့ၢ်ပှၤသ့ၣ်တဖၣ် လၢအိၣ်ကတဲာ်ကတီၤသးထီဘိ, မ်ပကနုာ်လီၤဘၣ်ဝဲဒၣ်လၢ မုၣ်လၢအမ့ၢ်တလးမုၣ် လၢအအိၣ်ကတဲာ်ကတီၤသး, ဒီးပကမ့ၢ်ပှၤသ့ၣ်တဖၣ်လၢအနုာ်လီၤဘၣ်ဒီးတၢ်သူၣ်ခုသးခု လၢပတၢ်အိၣ်မူမ့ၢ်ဝဲဒၣ် တၢ်လၢ ပအဲၣ်ဒိးဟ့ၣ်ခီဟ့ၣ်နီၤ လၢမုၢ်မဆါတနံၤညါအံၤ လၢဟီၣ်ခိၣ်အမဲာ်ဖံးခိၣ် သိဒၣ်လဲာ် မ့ၢ်တၢ်အရ့ဒိၣ်လၢကဆှၢပှၤ လၢမုၢ်ဆ့ၣ်မုၢ်ဂီၤလၢတၢ်လဲၤ ထဲန့ၣ်အသိးန့ၣ်ဘၣ်ဒီး လၢပသးသမူအသိအံၤန့ၣ်န့ၣ် အရ့ဒိၣ်ဒိၣ်န့ၢ်ဒံး ဟီၣ်ခိၣ်အသိလၢကဆှၢပှၤ, ဒီးသးသမူအသိလၢကဆှၢပှၤလၢမူခိၣ်လၢတၢ်လီၤထူလီၤယိာ်အံၤန့ၣ်န့ၣ် မ့ၢ်တၢ်လၢအရ့ဒိၣ်အသိးန့ၣ်ဒီး ပသုတဒုးလီၤသံး ပသးသမူအသိအံၤတဂ့ၤအဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဘါ လၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. ပစံးဘျုးဘၣ်ပပုၢ်သရၣ်ကျိာ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါအဃိန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢသးစၢ်သ့ၣ်တဖၣ်အအိၣ်န့ၣ်လီၤ. စံးဘျုးဘၣ်က့ၤ ပ ဖိသူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲး လၢတၢ်သးဝံၣ်စံးထီၣ်ပတြၢၤကစၢ်ယွၤ, ဒီးပစံးဘျုးဘၣ်စ့ၢ်ကီး ပပုၢ်ဒ့ခွါသရၣ်ယိၤဒံစ့ လၢအဝဲဒၣ်ကွဲးထုးထီၣ်န့ၢ်ပှၤ တၢ်သးဝံၣ်အမုာ်အဃိန့ၣ်လီၤ. ဒီးအခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်လီၤ. မုၢ်တဂီၤအံၤ ပပုၢ်ဒ့ခွါသရၣ်ယိၤဒံစ့ အဝဲဒၣ်ကဆှၢပှၤလၢတၢ်ထုကဖၣ်, ဒီးတနံၤညါအံၤ ပကသ့ၣ်နီၣ်ဆၢဂ့ၤဆၢဝါဘၣ် ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပှၤလၢအချုးန့ၢ်နံၣ်သးခုသ့ၣ်တဖၣ် အကျါန့ၣ်ဒီး ပအိၣ်ဒီးဖိခွါဖိ ဖျါဘီထူ အဝဲဒၣ်တနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤဃိးဝီတဝီ, ဖျါဘီထူ ချုးန့ၢ်နံၣ်အိၣ်ဖျဲၣ်ဆၢက့ၤဃိးဝီတဝီ သ့ၣ်နီၣ်ပာ်ထုကဖၣ်စ့ၢ်ကီးလၢအဂီၢ်, ဒီးဒီပုၢ်ဝဲၢ် ဒီးမိၢ်ပၢ်ခိၣ်နၢ်သ့ၣ်တဖၣ် လၢတနံၤညါအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤဒုးကအိၣ်အါမး, ခီဖျိလၢပတသ့ၣ်ညါထွဲအမံၤအသၣ်သ့ၣ်တဖၣ်အဃိဒီး ပတပာ်ဖျါထီၣ်ဘၣ်. အဃိဒီးပကဆၢဂ့ၤဆၢဝါ သ့ၣ်နီၣ်သကိးလိာ်ပသးလၢတၢ်ထုကဖၣ်, ဒီးတနံၤညါအံၤ ပအိၣ်စ့ၢ်ကီးဒီး ပဖိမုၣ်ဖိခွါဖိဆံးသ့ၣ်တဖၣ်လၢ church school အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်, ဒီးတကးဒံးဘၣ်ပအိၣ်ဒီး ပဖိမုၣ်ဖိခွါစၢၤထွဲသီသ့ၣ်တဖၣ် လၢကသုးကျဲၤကၠီလိတၢ်ဒ့သ့ၣ်တဖၣ်, အဃိဒီးပကသ့ၣ်နီၣ်ဘါထုကဖၣ် ဟါခီပအိၣ်ဒီးပိာ်မုၣ်ကရၢ တၢ်ဘူၣ်တၢ်ဘါအဆၢကတီၢ်, ဒီးလီၤဆီဒၣ်တၢ်ခဲမုၢ်ဆ့ၣ်ကဒုန့ၣ် မ့ၢ်ဝဲဒၣ်ပခွ့ၡၢၣ် ပိာ်မုၣ်ဝဲၤကျိၤ အမုၢ်နံၤအနွံအဃိဒီး ပအိၣ်စ့ၢ်ကီးဒီးပသရၣ်မုၣ်တမှံၤ လၢကဟဲ ပတၢ်လဲၤတၢ်က့ၤသ့ၣ်တဖၣ်အပူၤ တၢ်ခဲလၢာ်ကလဲၤအသးလၢအဂ့ၤအဝါအဂီၢ်, ဒီးတကးဒံးဘၣ် ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢပှၤလၢဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဆူးတၢ်ဆါ ပှၤလၢအိၣ်လၢတၢ်ကွဲးတၢ်ကါသ့ၣ်တဖၣ်အပူၤ, ဒီးပဖိမုၣ်ဖိ Kevin မူ အဝဲဒၣ်ဒုန့ၣ် ကွဲးကါဘၣ်သးဝံၤဝဲဂ့ၤဂ့ၤဘၣ်ဘၣ်, ဒီးပထံၣ်ဘၣ်လၢ ဘၣ်လီၢ်ဘၣ်စးထီၣ်ဖးဒိၣ်, ဘၣ်ဆၣ်သနာ်က့ဒီး လိၣ်ဘၣ်ဒံးတၢ်ထုကဖၣ်နီၤ, သ့ၣ်နီၣ်ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢအဂီၢ်န့ၣ်တက့ၢ်. ဒီးပှၤဆူးပှၤဆါအုၣ်ဂၤသ့ၣ်တဖၣ်အဂီၢ် ဒီးဒ်ကစၢ်သးမုၢ်စီဆှံထိးဘၣ် ပသရၣ်လၢကဘါထုကဖၣ်တၢ်အသိး ဘါထုကဖၣ်သ့န့ၣ်လီၤ. ခဲအံၤဒုး ပဝဲကိးဂၤဒဲး ပကရူသကိး ပမီထိၣ်လၢအမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14 မ့ၢ်ဝံၤ ပကသးဝံၣ်တၢ်ထုကဖၣ်တၢ်သးဝံၣ်ထဲနီၣ်ဂံၢ်တၢတဆၢဝံၤဒီး ပသရၣ်ဝဲဒၣ်ကဘါထုကဖၣ်က့ၤတၢ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် လၢတၢ်သးတဖျၢၣ်ဃီ ဘါထုကဖၣ်သကိး, လၢပှဲၤဒီးတၢ်အဲၣ်, လၢပှဲၤဒီးတၢ်သူၣ်ကညီၤသးကညီၤ, လၢပှဲၤဒီးအစိဒိၣ်ကမီၤထီ, သ့တၢ်လၢာ်ယွၤပၢ်ကစၢ်ဧၢ, လၢတၢ်ဒီဖျၢၣ်စံးဘျုးဘၣ်က့ၤပၢ်ယွၤအဘျုးဖးဒိၣ်နီၢ်မးလီၤ. ပသးသမူပမုၢ်နံၤမုၢ်သီ ပဟဲခီဖျိပအိၣ်မူတ့ၢ်သ့ၣ်တဖၣ် မ့တမ့ၢ်ဘၣ်လၢပၢ်ယွၤအဘျုးဖးတၢ်ဆိၣ်ဂ့ၤဆိၣ်ဝါ, ပၢ်ယွၤတၢ်ဆှၢပှၤ, ပၢ်ယွၤတၢ်ဆိၣ်ဂ့ၤပှၤ, ပၢ်ယွၤတၢ်အံးထွဲကွၢ်ထွဲပှၤဘၣ်ဒီး လၢပဂံၢ်ပဘါန့ၣ် ပလဲၤခီဖျိတန့ၢ်တသ့နီတဂၤဘၣ်န့ၣ် ပအၢၣ်လီၤလီၤ. ပစံးဘျုးဘၣ်ပၢ်ယွၤဒိၣ်န့ၢ်မးလၢပၢ်ယွၤဆိၣ်ဂ့ၤပှၤ, ပၢ်ယွၤဆှၢပှၤတုၤလၢမုၢ်တနံၤညါအံၤ, ဘူးကတၢၢ်မနၤကၢၣ်အတၢ်မံမုာ်ပာ်ယွၤ ပမုာ်နဲပှၤ ပမ့ၢ်ဘၣ်မုာ်မုာ်ခုၣ်ခုၣ် ပပၢၢ်ထီၣ်က့ၤလၢဂီၤ ပချုးန့ၢ်ဘၣ်ဒီးမုၢ်နံၤဃံလၤသီကဒီးတနံၤ ဒီးပဒီပုၢ်ဒီဝဲၢ် တနီၤအဂီၢ်ဒုဒီး ဒီတနံၤညါ တၢ်လဲၤတၢ်က့ၤ တၢ်ဖံးတၢ်မၤ ပူၤဒုၣ်ပူၤဒါ နၢၤဒုၣ်နၢၤဒါ ပူၤဖျဲးဒီးတၢ်ဘၣ်ဒိဘၣ်ထံးတၢ်တလံၤတလဲၣ် ဒီးတုၤဃီၤလၢဟါတစု တၢ်လၢသ့စံးဘျုးစံးထီၣ်ပတြၢၤက့ၤပၢ်ယွၤ ဒီးယွၤပၢ်ကစၢ်ဧၢ, ပစံးဘျုးဘၣ်ပၢ်ယွၤဒိၣ်နီၢ်မးလၢပပုၢ်ဒ့မုၣ် ခဲပျ့ၤမူစ့ၢ်ကီး ကွဲးဘၣ်ကးဘၣ်သးဂုာ်ဝဲၤဂ့ၤဘၣ် ပစံးဘျုးဘၣ်ပၢ်ယွၤဒိၣ်နီၢ်မး, ယွၤပၢ်ကစၢ်ဧၢ, အဒိၣ်ကတၢၢ် ပစံးဘျုးဘၣ်ပၢ်ယွၤဒိၣ်နီၢ်မးလၢ နဟ့ၣ်ဒံးပှၤတၢ်မူအသးတုၤလၢဆၢကတီၢ်နၣ်ရံၣ်အံၤ, ပမ့ၢ်တကြၢးကၢကီၢ်ဒီးပၢ်ယွၤတၢ်ဆိၣ်ဂ့ၤ, ပမ့ၢ်တကြၢးကၢကီၢ်ဒီးပၢ်ယွၤ အတၢ်အဲၣ်တၢ်ကဟုကယာ်ပှၤဘၣ်ဒီး ပၢ်ယွၤတကွၢ်လၢပတၢ်ဂံၢ်စၢ်ဘါစၢ်ဘၣ်. မ့ၢ်တခီန့ၣ် ထီဘိတဘိဃီန့ၣ် ပၢ်ယွၤဆိၣ်ဂ့ၤပှၤ ပၢ်ယွၤဆှၢပှၤတုၤလၢဆၢကတီၢ်နၣ်ရံၣ်အဃိသတးဒီး မ်ပၢ်ယွၤမံၤကဘၣ်တၢ်စံးထီၣ်ပတြၢၤ, မ်ပၢ်ယွၤမံၤဒိးဘၣ်က့ၤတၢ်ပာ်လၤပာ်ကပီၤစိၤဃၣ်တုၤလၢတၢ်လၢတၢ်ပှဲၤန့ၣ်တက့ၢ်. ယွၤပၢ်ကစၢ်ဧၢ, လၢမုၢ်ဂီၤဒီးတနၣ်ရံၣ်အံၤ, လၢနပှၤဂီၢ်မုၢ်ခဲလၢာ်အခၢၣ်စး နဖိကစၢ်ဘၣ်ဆၢထၢၣ်, ဒီးဘၣ်ဃ့သကွံာ်ကညးဒီးဘၣ်ဆှၢထီၣ်ပကစီၣ်ဆူပၢ်ယွၤအအိၣ်လီၤ. ဆိကတၢၢ်နကပျၢ်ဘၣ်တၢ်ဂံၢ်စၢ်ဘါစၢ် ပတၢ်သရူးတၢ်ကမၣ်, ဒီးတူၢ်လိာ်ဒိကနၣ်ဘၣ်ပတၢ်ထုကဖၣ်လၢမုၢ်ဂီၤဒီးတနၣ်ရံၣ်န့ၣ်တက့ၢ်. ယွၤပၢ်ကစၢ်ဧၢ, လၢမုၢ်ဂီၤဒီးတနၣ်ရံၣ်လီၤ. ပအဲၣ်ထီၣ်လၢနခီၣ်ထံးမဲာ်ညါ, ပနၢ်ဟူဘၣ်နကလုၢ်ကထါစီဆှံတၢ်မ့ၢ်တၢ်တီ ခီဖျိလၢပဝဲၢ်သရၣ်လီၤ. တၢ်ဒုးသ့ၣ်နီၣ်ထီၣ်ပှၤ ကဲထီၣ်မးတၢ်ဂံၢ်တၢ်ဘါဒိၣ်နီၢ်မးလီၤ. ပသု ပသိ သုတလၢာ်သုတစှၤလီၤတဂ့ၤ. ဒ်န့ၣ်အသိး တၢ်တီတၢ်လိၤအသိး တၢ်အဲၣ်တၢ်ကွံအသိးန့ၣ် ကမူဝဲလၢပပူၤထီဘိတဘိဃီန့ၣ် တဂီၤမဲာ်ညါအံၤ နကလုၢ်ကထါစီဆှံတၢ်မ့ၢ်တၢ်တီခီဖျိလၢပဝဲၢ်သရၣ် ဒုးသ့ၣ်နီၣ်ထီၣ်ပှၤကဲထီၣ်မး သးခီၣ်တဃာ်လၢပကိးမုၢ်ခါဆူမဲာ်ညါအဂီၢ်အဃိသတးဒီး ယွၤပၢ်ကစၢ်ဧၢ, ပဆၢဂ့ၤဆၢဝါကိးသရၣ်လၢမုၢ်ဂီၤဒီးတနၣ်ရံၣ်အံၤ လၢတၢ်ဟ့ၣ်ခီဟ့ၣ်နီၤပှၤအပူၤ တၢ်အိၣ်မူခါဆူမဲာ်ညါ ပၢ်ယွၤကဆိၣ်ဂ့ၤဒံး ပၢ်ယွၤကဆှၢဒံး ဃုာ်ဒီးမၤသးဘိ ဒီးဖိမုၣ်ဖိခွါ ဒီးပှၤလၢဘၣ်ထွဲဒီးအီၤတဂၤဒီးကိးဒံကိးနီၢ်ဂၤဒဲး သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပစံးဘျုးဘၣ်ပၢ်ယွၤဒိၣ်နီၢ်မးလၢ တနံၤညါအံၤလီၤ. ပှၤလၢချုးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်လီၤ. ဒီးလီၤဆီဆီ ပဝဲၢ်ခွါသရၣ် ပာ်ဖျါထီၣ်ဝဲလီၤ. ပဖိဒိၣ် ဖျါဘီထူလီၤ. တနံၤညါအံၤ ချုးန့ၢ်ဘၣ်ကဒီးနံၣ်အိၣ်ဖျဲၣ်ဆၢက့ၤ ဃိးဂီၤတဂီၤပှဲၤ ဒီးယွၤဘျုးယွၤတၢ်ဆိၣ်ဂ့ၤဆိၣ်ဝါ သရၣ်ဒီးပဆၢဂ့ၤဆၢဝါဘၣ် တၢ်အိၣ်မူခါဆူမဲာ်ညါ ပၢ်ယွၤကဆိၣ်ဂ့ၤဒံး ပၢ်ယွၤကဆှၢဒံး ဒ်မ့ၢ်ဖိသၣ်အသိး တနံၤဘၣ်တနံၤလၢ တၢ်ဆၢထၢၣ်ဆ့ၣ်နီၤ တၢ်ဂဲၤလိာ်ခိၣ်ဂဲၤလိာ်ကွဲဒီး ခဲအံၤဒုဒီးကၠိကစးထီၣ်လီၤ. သးဒီးပၢ်ယွၤ နကဒုးအိၣ်ဆူၣ်ဒုးအိၣ်ချ့အီၤလၢလၢပှဲၤပှဲၤ ဒီးပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢပၢ်ယွၤထူးထူးတီၤဃုာ်ဒီးမိၢ်ပၢ်ဒီပုၢ်ဒီဝဲၢ်ခဲလၢာ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပှၤလၢချုးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤ လၢတနံၤညါအံၤမ့ၢ်ဂ့ၤ, တနွံညါအံၤမ့ၢ်ဂ့ၤ, တလါညါအံၤအဘူးကတၢၢ်မ့ၢ်ဂ့ၤ, ယွၤပၢ်ကစၢ်ဧၢ, ပတကိးထီၣ်ယၢၤထီၣ်အမံၤခဲလၢာ်ဘၣ်ဆၣ်က့န့ၣ် ပဆၢဂ့ၤဆၢဝါဘၣ်အဝဲသ့ၣ်တဖၣ်တဂၤဒီးကိးဒံကိးနီၢ်ဂၤဒဲးလီၤ. ယွၤပၢ်ကစၢ်ဧၢ, နကဆိၣ်ဂ့ၤဆိၣ်ဝါဒံးအီၤ, နကဆှၢဒံးအီၤ, နဆှၢတ့ၢ်လံ, နဆိၣ်ဂ့ၤဆိၣ်ဝါတ့ၢ်လံ တုၤလၢမုၢ်တနံၤညါအသိး, နကဆှၢဒံး နကဆိၣ်ဂ့ၤဆိၣ်ဝါဒံးခါဆူမဲာ်ညါ, ဒီးကချုးန့ၢ်ဘၣ်ဒံး နံၣ်အိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပမိၢ်ပၢ်ဒီပုၢ်ဒီဝဲၢ် ပခိၣ်ပနၢ် လၢချုးန့ၢ်ဘၣ်နံၣ်သးခု, တၢ်တ့တၢ်ဖျီ, နံၣ်ဆၢက့ၤအလီၢ်သ့ၣ်တဖၣ်စ့ၢ်ကီးလီၤ. တနံၤညါအံၤကအိၣ်စ့ၢ်ကီးဝဲ, ဒီးဘူးကတၢၢ်တနွံညါအံၤမ့ၢ်ဂ့ၤ, အဘူးကတၢၢ်တလါညါအံၤမ့ၢ်ဂ့ၤ, ကအိၣ်စ့ၢ်ကီးဝဲလီၤ. ရၢပဆၢဂ့ၤဆၢဝါက့ၤ ပဒီပုၢ်ဒီဝဲၢ် လၢချုးန့ၢ်ဘၣ်နံၣ်သးခု တဂၤဒီးကိးဒံကိးနီၢ်ဂၤဒဲး, ကဒိးန့ၢ်ဘၣ်တၢ်သူၣ်ခုတၢ်သူၣ်မံသးမုာ် လၢလၢပှဲၤပှဲၤ ထူထူတီတီ သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤလၢအဘၣ်ဆူးဘၣ်ဆါသ့ၣ်တဖၣ်လီၤ. နးဒိၣ်မးလီၤ. ပအိၣ်ဆူၣ်အိၣ်ချ့ မၤန့ၢ်တၢ်ကၢၣ်တၢ်ကျူဒံးပသးတဘျီတဘျီဒံး, ဒ်န့ၣ်အသိးပအိၣ်ဆူၣ်အိၣ်ချ့ မၤန့ၢ်ပကဒူးကဒ့ၣ်တၢ် တၢ်တမုာ်တလၤဘၣ်ပှၤတဘျီတဘျီဒံး, အသးက့န့ၣ် မ့ၢ်ကွၢ်က့ၤလၢပှၤဘၣ်ဆူးဘၣ်ဆါသ့ၣ်တဖၣ်အီၤဒုး တနီၤနီၤလၢလီၢ်မံခိၣ်နးဒိၣ်မးလီၤ. ဘၣ်အိၣ် တဘျီတခီၣ်န့ၣ် ဘၣ်အိၣ် လီၤတဲာ်ကွံာ်တဂၤစ့ၢ်ကီးအိၣ်ဝဲ, ဒီးတနီၤနီၤဒုဒီး ဟံၣ်ဖိဃီဖိဒူၣ်ဖိထၢဖိကဟုကယာ်အီၤအိၣ်, ယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါက့ၤ ပှၤဘၣ်ဆူးဘၣ်ဆါတဂၤဒီးကိးဒံကိးနီၢ်ဂၤဒဲး, ဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ, ဒီးတၢ်ဆူးတၢ်ဆါလၢ အလဲၤဒိၣ်သ့ၣ်တဖၣ်မ့ၢ်ဂ့ၤ အလဲၤဆံးသ့ၣ်တဖၣ်မ့ၢ်ဂ့ၤ, မ့ၢ်ဒၣ်တၢ်ဆူးတၢ်ဆါလီၤ. တမုာ်နီတခါဘၣ်အဃိသတးဒီး, ယွၤပၢ်ကစၢ်ဧၢ, နကမၤတၢ်လီၤလးလၢပဒီပုၢ်ဒီဝဲၢ်လၢဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, မ့ၢ်တြီဘၣ်ပၢ်ယွၤတၢ်ဆိၣ်ဂ့ၤသၢဖျၢၣ်ဘၣ်ဒီး, ကဒိးန့ၢ်ဘၣ်က့ၤ တၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးကသူၣ်ခုသးခုဘၣ်ဒံး လၢဟံၣ်ဖိဃီဖိ ဒီပုၢ်ဒီဝဲၢ်အသိးအကျါ, ဒီးကကဲထီၣ်ဘၣ်ဒံးတၢ်လၤတၢ်ကပီၤလၢပၢ်ယွၤအဂီၢ်, ဒ်န့ၣ်အသိးကအုၣ်ဘၣ်ဒံးအသးလၢပၢ်ယွၤမၤဘၣ်လၢတၢ်ဂ့ၤ, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, သးအိၣ်ဆၢဂ့ၤဆၢဝါစ့ၢ်ကီးဒံး ပှၤဆံးသ့ၣ်တဖၣ်လီၤ. ပှၤဆံးသ့ၣ်တဖၣ်အိၣ်ဝဲအါမးလီၤ. ပှၤလၢအလိၣ်ဘၣ်ပၢ်ယွၤတၢ်မၤစၢၤ, မုၣ်ကမဲဖိဃဲ, ပှၤအီၣ်တကူအီတလၢ, ပှၤမၤလၢဂီၤအီၣ်လၢဟါ, တနံၤဘၣ်တနံၤ ပှၤဘၣ်ဂဲၤလိာ်ဂုာ်ကျဲးစၢးဝဲ, ဒီးဒိၣ်ကတၢၢ်လီၤ. ပှၤဘၣ်မူဘၣ်မၤသ့ၣ်တဖၣ်, ယွၤပၢ်ကစၢ်ဧၢ, နကဆိၣ်ဂ့ၤဘၣ်ဒံးဒီပုၢ်ဒီဝဲၢ်သ့ၣ်တဖၣ် ကအိၣ်ဆူၣ်အိၣ်ချ့, ကသူၣ်ဖှံသးညီ, ကအီၣ်ကုၢ်အီပှဲၤက့ၤ ခီဖျိလၢပၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါထူထူတီတီ, ဒီးလၢသးသမူ တၢ်လဲၤခီဖျိအပူၤ သုတတ့ၢ်စးလီၤဂံၢ်ဘါတဂ့ၤ, မ့ၢ်ခီကျဲးစၢးတၢ်စုာ်စုာ်, ဒီးမုၢ်တနံၤကဒိးန့ၢ်ဘၣ်က့ၤတၢ်သူၣ်ခုသးသူၣ်မံသးမုာ်, ဒီးကုၢ်အီပှဲၤထူထူတီတီ, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, လီၤဆီဒၣ်တၢ်လီၤ. ပသးအိၣ်ဆၢဂ့ၤဆၢဝါစ့ၢ်ကီးဒံး မိၢ်ခရံာ်တၢ်အိၣ်ဖှိၣ် ဆီထံသီလီၤ. ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ ကဲထီၣ်မၤဒိးထီၣ်ထီဒိကွၢ်လိလၢပဝဲ လၢပှၤဂီၢ်မုၢ်သ့ၣ်တဖၣ်အဂီၢ်လီၤ. လီၤဆီဒၣ်တၢ်ပဝဲၢ်သရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိလီၤ. ကဲထီၣ်မၤဒိးထီၣ်ထီဒိကွၢ်လိဂ့ၤဒိၣ်နီၢ်မးလီၤ. လၢခရံာ်ဘီမုၢ်တၢ်သးခုကစီၣ်အဂီၢ် ဟ့ၣ်လီၤအသးမူမၤဂ့ၤဒိၣ်နီၢ်မးလီၤ. လၢဟံၣ်ဖိဃီဖိအဂီၢ်, လၢခရံာ်ဒီးတၢ်အိၣ်ဖှိၣ်အဂီၢ်, လၢခိၣ်ဃၢၤအဂီၢ်, ပှၤလၢအလိၣ်ဘၣ်တၢ်မၤစၢၤအဂီၢ်န့ၣ် ပဝဲၢ်သရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိကျဲးစၢးတၢ်ဂ့ၤဒိၣ်နီၢ်မးလီၤ. ဒီးပသးအိၣ်ဆၢဂ့ၤဆၢဝါစ့ၢ်ကီးဒံးပဝဲၢ်သရၣ်ဒိၣ်လီၤ. သးသမူမုၢ်နံၤမုၢ်သီ လဲၤခီဖျိမူတ့ၢ်သ့ၣ်တဖၣ် ပၢ်ယွၤဆိၣ်ဂ့ၤတ့ၢ်လံ, ပၢ်ယွၤဆှၢတ့ၢ်လံ တုၤလၢမုၢ်တနံၤညါအသိး, တၢ်အိၣ်မူခါဆူမဲာ်ညါ ပၢ်ယွၤကဆိၣ်ဂ့ၤဒံး, ပၢ်ယွၤကဆှၢဒံး, ဒီးတၢ်တိာ်တၢ်မုၢ်လၢ်လၢဟံၣ်ဖိဃီဖိအဂီၢ်မ့ၢ်ဂ့ၤ, တၢ်တိာ်တၢ်မုၢ်လၢ်လၢခရံာ်ဒီးတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, တၢ်တိာ်တၢ်မုၢ်လၢ်လၢ ပှၤအါဒံအါဂၤခိၣ်ဃၢၤအဂီၢ်, ဒိၣ်ကတၢၢ်လၢကစၢ်သးဘိယွၤလၤကပီၤအဂီၢ် မ့ၢ်အိၣ်ဒီးပၢ်ယွၤကမၤလၢမၤပှဲၤန့ၢ်အီၤတမံၤ, ဒီးကိးမံၤဒဲး သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပနီၢ်သရၣ်မုၣ်စ့ၢ်ကီးလီၤ, လၢဟံၣ်လၢဃီ, ဒီးဒ်န့ၣ်အသိးလၢဖိဆံးသ့ၣ်တဖၣ်အဂီၢ် လၢတၢ်ဒ့တၢ်အူသ့ၣ်တဖၣ်မ့ၢ်ဂ့ၤ, ဒီးလၢပိာ်မုၣ်ကရၢတီၤစ့ၢ်ကီး ပနီၢ်ကျဲးစၢးဝဲဂ့ၤဒိၣ်နီၢ်မးလီၤ. ဒီးပဆၢဂ့ၤဆၢဝါစ့ၢ်ကီးဒံးပနီၢ် ကအိၣ်ဆူၣ်အိၣ်ချ့ဒံးပှဲၤဂံၢ်ပှဲၤဘါ, ဒီးတၢ်တိာ်တၢ်မုၢ်လၢ် တမံၤဒီးကိးမံၤဒဲး ပၢ်ယွၤကမၤလၢမၤပှဲၤန့ၢ်ပှၤ, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ဖိမုၣ်ဖိခွါဆံးခံဂၤလီၤ. လၢညါဒ်ဒီး ပနၢ်ဟူဘၣ်တလီၢ်လီၢ်တလီၢ်လီၢ်လီၤ. ဒီးပထံၣ်ဘၣ်စ့ၢ်ကီးလီၤ. တၢ်ဂံၢ်တၢ်ဘါတလၢတပှဲၤအါလၢ်ကစီၣ်ဘၣ်. ဒီးသနာ်က့န့ၣ် ခဲအံၤန့ၣ် ပၢ်ယွၤဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါအဃိသတးဒီး ပုၢ်ဒ့မုၣ်ပုၢ်ဒ့ခွါ ဖိမုၣ်ဖိခွါခံဂၤအံၤ အိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ အသ့ကတၢၢ်အဃိသတးဒီး ယွၤပၢ်ကစၢ်ဧၢ, ပစံးဘျုးဘၣ်ပၢ်ဒိၣ်နီၢ်မး, ဖိမုၣ်ဖိခွါခံဂၤအံၤ တၢ်ဒိၣ်ထီၣ်ခါဆူမဲာ်ညါ ပၢ်ယွၤကဆိၣ်ဂ့ၤဒံး ပၢ်ယွၤကဆှၢဒံး, ခဲဒ်ဒီးမ့ၢ်ဒၣ်ဖိသၣ်ဆံးလီၤ. တနံၤဘၣ်တနံၤလၢတၢ်ဆၢထၢၣ်ဆ့ၣ်နီၤတၢ် ဂဲၤလိာ်ခိၣ်ဂဲၤလိာ်ကွဲအပူၤ ပူၤဒုၣ်ပူၤဒါ ပူၤဖျဲးတၢ်ဘၣ်ဒိဘၣ်ထံးအကလုာ်ကလုာ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပဝဲၢ်မုၣ်ဝဲၢ်ခွါ သရၣ်မုၣ်သရၣ် ပဝဲၢ်သရၣ်ဒိၣ် တၢ်ဘၣ်ထွဲလီၤ. မိၢ်ပၢ်ခံခီယၢ်ဘး ဒီပုၢ်ဒီဝဲၢ်ခံခီယၢ်ဘး လီၤဆီဒၣ်တၢ် ပမိၢ်ကၠံလၢတၢ်လီၢ်အယံၤလၢလၢၢ်ဒိၣ်တခီပၤလီၤ. ယွၤပၢ်ကစၢ်ဧၢ, နကဆိၣ်ဂ့ၤဘၣ်ဒံး ဒီးပမိၢ်ကၠံပၢ်ကၠံလၢပသိးပကျါဖဲအံၤစ့ၢ်ကီး, ယွၤပၢ်ကစၢ်ဧၢ, ပမိၢ်ကၠံပၢ်ကၠံသ့ၣ်တဖၣ်အံၤ ကျဲးစၢးတၢ်ဂ့ၤဒိၣ်နီၢ်မးလီၤ. ပမ့ၢ်ကွၢ်လၢ ဟီၣ်ခိၣ်အသးနံၣ်လါဒ်ဒီး ဘၣ်အိၣ်ဘှံးအိၣ်သါ ဘၣ်အီၣ်မံအီၣ်မံလီၤ. ဘၣ်ဆၣ်က့န့ၣ် ပထံၣ်ဘၣ်လၢဖိသိလံၤအကျါ ကျဲးစၢးတၢ်ဂ့ၤဒိၣ်နီၢ်မးလီၤ. ဂဲၤလိာ်တၢ်ဂ့ၤဒိၣ်နီၢ်မးလီၤ. ဂဲၤလိာ်တၢ်ဆူၣ်ဒိၣ်န့ၢ်ဒံး ပဝဲလၢအမ့ၢ်သူၣ်ဘီၣ်သးစၢ်သ့ၣ်တဖၣ် အဃိသတးဒီး ကဲထီၣ်မၤဒိထီၣ်ထီဒိကွၢ်လိဂ့ၤဒိၣ်နီၢ်မးလီၤ. အဃိသတးပဆၢဂ့ၤဆၢဝါဒံး မိၢ်ကၠံပၢ်ကၠံ ခံခီယၢ်ဘး ကအိၣ်ဆူၣ်အိၣ်ချ့ဒံး ကကၢမံၤကၢပှၢ်ဒံးပလၢဖိသိလံၤကျါ ကဲထီၣ်ဘၣ်ဒံးဖိလံၤသ့ၣ်တဖၣ်တၢ်ကဒု သ သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါစ့ၢ်ကီးဒ် ပခိၣ်ပနၢ် လုၢ်ဒိၣ်ပှ့ၤဒိၣ်လၢဖံးသကိးမၤသကိးတၢ်လၢတၢ်အိၣ်ဖှိၣ်တဖုအံၤအပူၤလီၤ. ဒ်အမ့ၢ်ပကိးသရၣ်ဟ့ၣ်ဒီးဟံၣ်ဖိဃီဖိဒိၣ်ဖိထၢဖိ လီၤဆီဒၣ်တၢ်လီၤ. ဆၢကတီၢ်တနံၤအံၤ ပအိၣ်နီၢ်သရၣ်မုၣ် ဆံဆဲၣ်မိၢ်လၢတၢ်သးခုကစီၣ်တၢ်လဲၤတၢ်က့ၤ လၢတၢ်လီၢ်အယံၤလီၤ. ပနၢ်ဟူဘၣ်တၢ်ကစီၣ်မုာ်ဒိၣ်မးလီၤ. လဲၤတုၤဘၣ်ဝဲဂ့ၤဂ့ၤဘၣ်ဘၣ်, ဒီးဒ်န့ၣ်အသိးလီၤ. တၢ်ဆၢကတီၢ်မ့ၢ်ဘၣ်လၢကဘၣ်ဟ့ၣ်ခီဟ့ၣ်နီၤ ကဘၣ်ရၤလီၤယွၤကလုၢ်ကထါဒီး ပၢ်ယွၤကအိၣ်ဒီးပနီၢ်သရၣ်မုၣ်, ပၢ်ယွၤကလဲၤဃုက့ၤဃုတၢ်ဒီးပနီၢ်သရၣ်မုၣ် တဘျီဘၣ်တဘျီ, ပၢ်ယွၤအိၣ်တ့ၢ်လံ, ပၢ်ယွၤဆိၣ်ဂ့ၤတ့ၢ်လံအသိး တဘျီညါအံၤစ့ၢ်ကီး ပၢ်ယွၤကအိၣ်ဒံးဒီးအီၤ, ဆှၢဒံးအီၤ, ဒီးလၢတၢ်လဲၤတၢ်က့ၤအပူၤ တၢ်တိာ်တၢ်မုၢ်လၢ် ပၢ်ယွၤကမၤလၢမၤပှဲၤန့ၢ်, ဒီးတၢ်ဆၢကတီၢ်မ့ၢ်ဘၣ်ဒီး ကဟဲက့ၤတုၤဘၣ်လၢ ဟံၣ်လၢဃီထံၣ်လီၤဘၣ်သးဒီးဟံၣ်ဖိဃီဖိဒိၣ်ဖိထၢဖိ မဲာ်ပှဲၤလီၤနးပှဲၤဆါ သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပဝဲသရၣ် လၢတၢ်တီခိၣ်ရိၣ်မဲ လၢတၢ်အိၣ်ဖှိၣ်တီၢ်မ့ၢ်ဂ့ၤ, လၢသူၣ်ဘီၣ်သးစၢ်တီၢ်မ့ၢ်ဂ့ၤ, နကဟ့ၣ်ဘၣ်ဒံးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးပကိးသရၣ်စ့ၢ်ကီး ကျဲးစၢးတၢ်ဂ့ၤဒိၣ်နီၢ်မးလီၤ. ဒီးတၢ်တိာ်တၢ်မုၢ်လၢ်လၢနီၢ်ခိမ့ၢ်ဂ့ၤ, တၢ်တိာ်တၢ်မုၢ်လၢ်လၢနီၢ်သးမ့ၢ်ဂ့ၤ, ပၢ်ယွၤကမၤလၢမၤပှဲၤန့ၢ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်ဘၣ်ထွဲလၢဖိမုၣ်ဖိခွါသံးခံဂၤစ့ၢ်ကီး ပၢ်ယွၤဧၢ, နကဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤထူထူတီတီ သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အိၣ်စ့ၢ်ကီးဒံးဝဲလီၤ. ပကိးသရၣ်ကျိၤ ဒီးဟံၣ်ဖိဃီဖိဒိၣ်ဖိထၢဖိ ယွၤပၢ်ကစၢ်ဧၢ, နကဆိၣ်ဂ့ၤဘၣ်ဒံး, ဒီးတဂီၤမဲာ်ညါအံၤလၢတၢ်ဟဲဟ့ၣ်ခီဟ့ၣ်နီၤပှၤလၢထူကလုာ်ယွၤအထါအပူၤ, ကဲထီၣ်မးတၢ်ဂံၢ်တၢ်ဘါ, ကဲထီၣ်မးသးခီၣ်တဃာ်ဂ့ၤဒိၣ်နီၢ်မးလၢပကိးမုၢ်ခါဆူမဲာ်ညါဂီၤလီၤ. ကစၢ်ဒီးပဆၢဂ့ၤဆၢဝါက့ၤပကိးသရၣ် ဒီးဟံၣ်ဖိဃီဖိဒိၣ်ဖိထၢဖိ, တၢ်တိာ်တၢ်မုၢ်လၢ် တၢ်ပညိၣ်တၢ်ကွၢ်စိလၢ ခရံာ်ဒီးတၢ်သးခုကစီၣ်အဂီၢ်, ပၢ်ယွၤကမၤလၢမၤပှဲၤန့ၢ်, ဒီးလၢဟံၣ်ဖိဃီဖိအဂီၢ်စ့ၢ်ကီး တၢ်တိာ်တၢ်မုၢ်လၢ်မ့ၢ်အိၣ်ဒီး ပၢ်ယွၤကမၤလၢမၤပှဲၤန့ၢ်, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပလိၣ်ဘၣ်စ့ၢ်ကီးဒံးပၢ်ယွၤတၢ်မၤစၢၤ လၢပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအတီၢ် ပဝဲၤကျိၤသ့ၣ်တဖၣ်လီၤ. ပပိာ်မုၣ်ကရၢ, ပမိၢ်တၢ်ထုကဖၣ်ပိာ်မုၣ်ကရၢဝဲၤကျိၤ, ယွၤပၢ်ကစၢ်ဧၢ, ပသ့ၣ်တဖၣ်စ့ၢ်ကီးကျဲးစၢးတၢ်ဂ့ၤဒိၣ်နီၢ်မးလီၤ. ကဲထီၣ်မးတၢ်ဂံၢ်တၢ်ဘါလၢဖိလံၤသ့ၣ်တဖၣ်အဂီၢ်ဒိၣ်နီၢ်မးလီၤ. ကဲထီၣ်မးတၢ်ဂံၢ်တၢ်ဘါလၢခိၣ်ဃၢၤအဂီၢ်ဂ့ၤဒိၣ်နီၢ်မးလီၤ. တၢ်ဒီးပဆၢဂ့ၤဆၢဝါက့ၤ ပမိၢ်ပိာ်မုၣ်ကရၢ စးထီၣ်လၢ ပှၤတီခိၣ်ရိၣ်မဲ ပိာ်မုၣ်ကရၢခိၣ် ပိာ်မုၣ်ကရၢနဲၣ်ရွဲၣ်ဒီး ပှၤဖံးသကိးမၤသကိးတၢ်တဂၤဘၣ်တဂၤတုၤလၢအညါစၢ်ကတၢၢ်တဂၤ, ယွၤပၢ်ကစၢ်ဧၢ, နကဆိၣ်ဂ့ၤဒံး, နကဆှၢဒံး, နကအိၣ်ဒံးဒီး ပမိၢ်တၢ်ထုကဖၣ်ပိာ်မုၣ်ကရၢသ့ၣ်တဖၣ်, ဒီးကဖံးသကိးကမၤသကိးဘၣ်ဒံး ကလဲၤသကိးဘၣ်ဒံး, ဒီးတုၤလၢတၢ်လၢတၢ်ပှဲၤ တၢ်တိာ်တၢ်မုၢ်လၢ်ပၢ်ယွၤကမၤလၢမၤပှဲၤန့ၢ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, လိၣ်ဘၣ်စ့ၢ်ကီးဒံးပၢ်ယွၤတၢ်မၤစၢၤလၢပပၢ် ပိာ်ခွါကရၢသ့ၣ်တဖၣ်စ့ၢ်ကီးလီၤ. ပၢ်သ့ၣ်တဖၣ်အံၤ ကဲထီၣ်မးတၢ်ဂံၢ်တၢ်ဘါလၢဟံၣ်ဖိဃီဖိအဂီၢ်, ကဲထီၣ်မးတၢ်ဂံၢ်တၢ်ဘါလၢပှၤအလိၣ်ဘၣ်တၢ်မၤစၢၤအဂီၢ် ဒိၣ်နီၢ်မးလီၤ. ယွၤပၢ်ကစၢ်ဧၢ, နကဆိၣ်ဂ့ၤဘၣ်ဒံးပပၢ်သ့ၣ်တဖၣ်စ့ၢ်ကီးလီၤ. တနီၤဒုဒီးလၢတၢ်လဲၤတၢ်က့ၤတၢ်ဖံးတၢ်မၤ လၢမူခိၣ်ပှၢ်လၢ်ကျါ, လၢခူပူၤဝ့ၢ်ကိး, ခူပူၤဝ့ၢ်ပူၤ, ဒီးတနီၤဒီးလၢဟံၣ်လၢဃီကရၢၢ်တၢ်ဖံးတၢ်မၤ, ဒ်န့ၣ်အသိးတနီၤ လၢတၢ်လဲၤထီၣ်က့ၤလီၤလၢသိလ့ၣ်, ယွၤပၢ်ကစၢ်ဧၢ, ပဆၢဂ့ၤဆၢဝါက့ၤပပၢ်ပိာ်ခွါကရၢသ့ၣ်တဖၣ်လီၤ. တနံၤဘၣ်တနံၤလၢတၢ်လဲၤထီၣ်က့ၤလီၤတၢ်ဖံးတၢ်မၤအပူၤ, ကပူၤဒုၣ်ပူၤဒါနၢၤဒုၣ်နၢၤဒါ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါထူးတီၤလၢပၢ်ယွၤ သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါစ့ၢ်ကီးဒံး ပဖိဆံးသ့ၣ်တဖၣ်လီၤ. RE ဝဲၤကျိၤ, ယွၤပၢ်ကစၢ်ဧၢ, စးထီၣ်လၢပသရၣ်သရၣ်မုၣ်လၢတီခိၣ်ရိၣ်မဲတၢ်တဂၤဘၣ်တဂၤ, တုၤလီၤလၢပဖိမုၣ်ဖိခွါဆံးအဆံးကတၢၢ်တဂၤဒၣ်လဲာ်, ယွၤပၢ်ကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးဒံး ဖိ RE ဝဲၤကျိၤ, ပှၤဖံးသကိးမၤသကိးတၢ်တဂၤဒီးကိးဒံကိးနီၢ်ဂၤဒဲး, တနီၤဒီးမ့ၢ်မုၢ်သဘျ့ခွါသဘျ့, တနီၤဒီးအိၣ်ဒီးဟံၣ်ဒီးဃီ, ယွၤပၢ်ကစၢ်ဧၢ, နကဆိၣ်ဂ့ၤဘၣ်ဒံးပသရၣ်သရၣ်မုၣ်ပခိၣ်ပနၢ်သ့ၣ်တဖၣ် လၢတၢ်တီခိၣ်ရိၣ်မဲအပူၤ ကလီၤဘှံးလီၤတီၤကစီဒီလီၤ. မၤသးက့န့ၣ် ပၢ်ယွၤဧၢ, နကအိၣ်ဒံးဒီးအဝဲသ့ၣ်တဖၣ်, နကဟ့ၣ်ဆူၣ်ဒီးအဝဲသ့ၣ်တဖၣ်အဂံၢ်ဘါ, ဒီးကဖံးသကိးကမၤသကိးဘၣ်ဒံးတၢ်လၢ တၢ်အဲၣ်တၢ်ကွံတၢ်သူၣ်တဖျၢၣ်ဃီသးတဖျၢၣ်ဃီ, ဒီးတုၤလၢတၢ်လၢတၢ်ပှဲၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပသးအိၣ်ဆၢဂ့ၤဆၢဝါဖိဆံးသ့ၣ်တဖၣ်လီၤ. ဆၢကတီၢ်ခဲအံၤတၢ်စူၤလီၤလံ, ဒီးကၠိက့ၤစးထီၣ်လီၤ. စးထီၣ်တ့ၢ်လံတနီၤလံ, ဒီးက့ၤစးထီၣ်က့ၤလီၤ. အဃိသတးဒီးနကဟ့ၣ်ဘၣ် ပဖိမုၣ်ဖိခွါဆံးလၢကဘၣ်ထီၣ်ကၠိထီၣ်ကီၢ်သ့ၣ်တဖၣ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, သးအိၣ်ဆၢဂ့ၤဆၢဝါစ့ၢ်ကီးဒ်ပတၢ်အိၣ်ဖှိၣ်ခိၣ်နၢ် ကမံးတံာ် တၢ်အိၣ်ဖှိၣ်သဲးထီ ဒီးဒ်န့ၣ်အသိးပတၢ်အိၣ်ဖှိၣ်နဲၣ်ရွဲၣ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ်လၢဖံးသကိးမၤသကိးဘၣ်တီခိၣ်ရိၣ်မဲ ဘၣ်ဆှၢဝဲဒၣ်ပှၤဂီၢ်မုၢ်သ့ၣ်တဖၣ်လီၤ. သ့ၣ်တဖၣ်ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ ဒီးဆှၢတ့ၢ်လံ မူတ့ၢ်လံ မၤတ့ၢ်လံ တုၤလၢမုၢ်တနံၤညါအသိး ပၢ်ယွၤကဆိၣ်ဂ့ၤဒံး ပၢ်ယွၤကဆှၢဒံး တုၤလၢတၢ်လၢတၢ်ပှဲၤ သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤဂီၢ်မုၢ်နဖိနလံၤနပျဲၢ်နဘီၣ် ဆံးဒူၣ်ဃီထၢ တဒူၣ်ဘၣ်တဒူၣ်လီၤ. တနံၤဘၣ်တနံၤလၢတၢ်ဖံးတၢ်မၤအပူၤ လၢတၢ်လဲၤထီၣ်က့ၤလီၤ တနီၤဒီးလၢဘၣ်အိၣ်ယံၤလိာ်သးဟံၣ်ဖိဃီဖိဒိၣ်ဖိထၢဖိတနီၤလၢကဘၣ်အိၣ်ယံၤလိာ်သးလၢတၢ်ဖံးတၢ်မၤအပူၤ ယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါစ့ၢ်ကီးက့ၤ ပ ဆံးဒူၣ်ဃီထၢတဒူၣ်ဒီးကိးဒူၣ်လဲၣ်လီၤ. ယွၤပၢ်ကစၢ်ဧၢ, နအိၣ်တ့ၢ်လံ, နဆှၢတ့ၢ်လံ, နဆိၣ်ဂ့ၤတ့ၢ်လံ, တုၤလၢမုၢ်တနံၤညါအသိး ပၢ်ယွၤဧၢ, နကဆိၣ်ဂ့ၤဒံး, နကဆှၢဒံး, နကအိၣ်ဒံးဒီးအီၤ, တနံၤဘၣ်တနံၤလၢတၢ်ဖံးတၢ်မၤ ကပူၤဖျဲးတၢ်ဘၣ်ဒိဘၣ်ထံး ကပူၤဖျဲးဒီး ကပူၤဒုၣ်ပူၤဒါ, ဖျဲးဒီးတၢ်တတတနါ တၢ်လ့တၢ်ပစီ တၢ်ကွဲနုာ်လွဲနုာ်အကလုာ်ကလုာ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ဟီၣ်ခိၣ်တဘ့ၣ်ညါအမဲာ်ဖံးခိၣ်လီၤ. ပှၤလၢစိာ်နတၢ်သးခုကစီၣ်, ပှၤလၢလဲၤလၢညါအိၣ်လၢညါ, ပှၤလၢဆှၢနပှၤဂီၢ်မုၢ်သ့ၣ်တဖၣ်လီၤ. ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ပၢ်ဧၢ, နကဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢလၢလၢပှဲၤပှဲၤထူးထူးတီၤတီၤ ဒီးဒိၣ်ထီၣ်ယံာ်ထီၣ်ဆူၣ်လၢအီၤလၢပၢ်ယွၤအပူၤ, လီၣ်ဖျါထီၣ်ပၢ်ယွၤလၤကပီၤလၢလၢပှဲၤပှဲၤ, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. နဖိနလံၤနပျဲၢ်နဘီၣ် လၢပဒိးကိးလီၤသးလၢ ပှၤလၢစူၢ်က့ၤနာ်က့ၤပၢ်သ့ၣ်တဖၣ်လီၤ. ပကအိၣ်မူကျဲးစၢးလီၤဂာ်သကိးက့ၤဒ် ခရံာ်ဖိလံၤပျဲၢ်ဘီၣ်တၢ်အိၣ်မူအသိး, ဒီးပကဟ့ၣ်ထီၣ်က့ၤသကိးတၢ်အဂ့ၤ ဒီးဂ့ၤကတၢၢ်တဂၤဒီးကိးဒံကိးနီၢ်ဂၤဒဲး, ဒီးပကဒိၣ်ထီၣ်ယံာ်ထီၣ်ဆူၣ်ထီၣ်လၢပၢ်ယွၤအပူၤ ဒီးခရံာ်ဘီမုၢ်ကဝးက့ၤဟီၣ်ခိၣ်, လၢပဃိ ပၢ်ယွၤမံၤသုတဘၣ်တၢ်ဒုၣ်ဒွဲၣ်တဂ့ၤ, လၢပဃိပၢ်ယွၤမံၤကဘၣ်တၢ်စံးထီၣ်ပတြၢၤ, ဒိးဘၣ်က့ၤတၢ်ပာ်လၤပာ်ကပီၤ, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီးဒံးလၢမုၢ်ကဒီးတနၣ်ရံၣ်အံၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ် လၢဘၣ်တီခိၣ်ရိၣ်မဲလၢ တၢ်ဆါဟံၣ်တၢ်ဆါဒၢးသ့ၣ်တဖၣ်လီၤ. ယွၤပၢ်ကစၢ်ဧၢ, အဝဲသ့ၣ်တဖၣ် ကလီၤဘှံးလီၤတီၤဒိၣ်နီၢ်မးလီၤ. လၢတၢ်အိၣ်သးတၢ်မၤအသးခဲအံၤ တၢ်တဘၣ်လီၢ်ဘၣ်စးအပူၤန့ၣ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဘၣ်တီခိၣ်ရိၣ်မဲ လၢဘၣ်ဃးလၢတၢ်ဆူးတၢ်ဆါ တဘၣ်ကွၢ်ထွဲပှၤဆူးပှၤဆါတကပၤန့ၣ် ကီဝဲခဲဝဲတဘျီဘၣ်တဘျီ. အဃိသတးဒီးယွၤပၢ်ကစၢ်ဧၢ, ပဆၢဂ့ၤဆၢဝါဘၣ်က့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်တဂၤဒီးကိးဒံကိးနီၢ်ဂၤဒဲးလီၤ. လၢဘၣ်တီခိၣ်ရိၣ်မဲလၢ တၢ်ဆူးတၢ်ဆါတကပၤ အဝဲသ့ၣ်တဖၣ် နကဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ မုၢ်နၤတအိၣ်မုၢ်ဆါတအိၣ်ဘၣ်. အဃိဒီးယွၤပၢ်ကစၢ်ဧၢ, နီၢ်ခိဂံၢ်ဘါနီၢ်သးဂံၢ်ဘါ ကဒိးန့ၢ်ဘၣ်ဝဲလၢခီဖျိပၢ်ယွၤထူထူတီတီ ဒီးတၢ်တိာ်တၢ်မုၢ်လၢ် တမံၤဘၣ်တမံၤ ပၢ်ယွၤကမၤလၢမၤပှဲၤန့ၣ် ဒီးလၢအဝဲသ့ၣ်တဖၣ်တၢ်ဖံးတၢ်မၤ တၢ်ကဟုကယာ်ပှၤဘၣ်ဆူးဘၣ်ဆါအပူၤ တၢ်ကီတၢ်ခဲသုတဟဲအိၣ်ထီၣ်နီတမံၤတဂ့ၤအဂီၢ် ပလိၣ်ဘၣ်ပၢ်ယွၤတၢ်မၤစၢၤ သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပလိၣ်ဘၣ်စ့ၢ်ကီးဒ်ပၢ်ယွၤတၢ်မၤစၢၤလၢဟီၣ်ခိၣ်တဘ့ၣ်ညါအမဲာ်ဖံးခိၣ်လီၤ. နစုတၢ်ဘၣ်တ့ တဂၤဒီးကိးဒံကိးနီၢ်ဂၤဒဲးလီၤ. အိၣ်လၢဟီၣ်ခိၣ်တဘ့ၣ်ညါမဲာ်ဖံးခိၣ် ပကသ့ၣ်ညါလီၤက့ၤပသး, ဒီးပကသ့ၣ်ညါ ပကစၢ်လၢအတ့လီၤပှၤ, ဒီးပတၢ်အိၣ်မူလၢပအိၣ်မူတ့ၢ်သ့ၣ်တဖၣ် မ့ၢ်တဘၣ်ဘျီးဘၣ်ဒါအါလၢ်ကဲစးဘၣ်သးက့န့ၣ် မုၢ်တနံၤဒီးဆူညါ ပကဆီတလဲကွံာ်ပတၢ်အိၣ်မူသကဲးပဂ့ၤပဝးဝါ, ဒီးပကကျဲးစၢး ဟ့ၣ်ထီၣ်က့ၤတၢ်ဂ့ၤကတၢၢ်လၢပၢ်ယွၤခီၣ်ထံးမဲာ်ညါတဂၤဒီးကိးဒံကိးနီၢ်ဂၤဒဲး, ပၢ်ယွၤကမၤတၢ်လီၤလး, ပၢ်ယွၤကမၤ ကဟ့ၣ် ကဆှၢလီၤန့ၢ်ပှၤ ကဟုကယာ်ကပၢကပၢပှၤ တဂၤဒီးကိးဒံကိးနီၢ်ဂၤဒဲး, အဃိသတးဒီး ဟီၣ်ခိၣ်တဘ့ၣ်ညါမဲာ်ဖံးခိၣ် ကပှဲၤက့ၤဒီး တၢ်အဲၣ်တၢ်ကွံဒ်တဂီၤမဲာ်ညါအံၤ တၢ်ကစီၣ်ဟဲဝဲအသိးလီၤ. ပှဲၤက့ၤဒီးတၢ်တီတၢ်လိၤ ကပှဲၤက့ၤဒီးတၢ်တီတၢ်လိၤ တၢ်အဲၣ်တၢ်ကွံ ကသ့ဝဲပလိၤဘၣ်ပၢ်ယွၤတၢ်မၤစၢၤ သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, ပသးအိၣ်ဆၢဂ့ၤဆၢဝါစ့ၢ်ကီးဒ် လၢမုၢ်ဂီၤဒီတနၣ်ရံၣ်အံၤ, နဖိနလံၤနပျဲၢ်နဘီၣ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ် တဂၤဒီးကိးဒံကိးနီၢ်ဂၤဒဲးလီၤ. လၢပအိၣ်လၢသရိာ်စီဆှံအပူၤဖဲအံၤမ့ၢ်ဂ့ၤ, ဒီးလၢပအိၣ်လၢကလံၤကျါ တဂၤဒီးကိးဒံကိးနီၢ်ဂၤဒဲးလီၤ. ပတၢ်တိာ်တၢ်မုၢ်လၢ် ဒီးတနံၤဘူးတၢ်တနံၤမဲာ်ညါအံၤ ပတၢ်သုးတၢ်ကျဲၤလၢပဘၣ်ဖံးဘၣ်မၤ ဘၣ်လဲၤဘၣ်က့ၤ တိာ်ပညိၣ်ကွၢ်စိသ့ၣ်တဖၣ် ပၢ်ယွၤဧၢ, နကဆိၣ်ဂ့ၤဒံးပှၤ, နကဆှၢဒံးပှၤ, တဂၤလၢပလီၢ်ကျဲသနၢၣ်ဒၣ်ဝဲ, ပဝဲလၢမ့ၢ်သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး လၢသူၣ်ဘီၣ်သးစၢ်တၢ်တိာ်တၢ်မုၢ်လၢ် တၢ်ပညိၣ်တၢ်ကွၢ်စိ, ဒီးလၢပခိၣ်ပနၢ်သ့ၣ်တဖၣ်တီစ့ၢ်ကီး လၢခိၣ်နၢ်တီတၢ်ပညိၣ်တၢ်မုၢ်လၢ်တၢ်ပညိၣ်တၢ်ကွၢ်စိ, ယွၤပၢ်ကစၢ်ဧၢ, နဖိကစၢ်တထံၣ်သ့ၣ်ညါဘၣ်, ဘၣ်ဆၣ်က့န့ၣ် ပၢ်အိၣ်လၢလီၢ်ထီထီထံၣ်သ့ၣ်ညါနတၢ်ခဲလၢာ်လီၤ. ဒီးပၢ်ယွၤဧၢ, နကမၤလၢမၤပှဲၤန့ၢ်က့ၤ ပဝဲတဂၤဘၣ်တဂၤ ပတၢ်တိာ်တၢ်မုၢ်လၢ်, ဒီးပတၢ်ဟဲထီၣ်လၢနခီၣ်ထံးမဲာ်ညါတဘျီညါအံၤ, ဒီးပတၢ်က့ၤလီၤန့ၣ် ကမ့ၢ်တၢ်လၢအလီၤဆီလိာ်သး, သးကညီၤဒီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ဘူးတၢ်တနံၤညါအံၤလီၤ. ပမုၢ်ချံတၢ်အိၣ်ဖှိၣ် ပဖိမုၣ်ဖိခွါစုသ့ၣ်တဖၣ်လၢတၢ်ဖံးလိမၤဒိး church school, ယွၤပၢ်ကစၢ်ဧၢ, နကဆိၣ်ဂ့ၤ တနွံဘၣ်တနွံ ပၢ်ယွၤအိၣ်တ့ၢ်လံ, ပၢ်ယွၤဆိၣ်ဂ့ၤတ့ၢ်လံ, ပၢ်ယွၤဆှၢတ့ၢ်လံ, ဒီးလၢတၢ်ဟ့ၣ်ထီၣ်ပဖိမုၣ်ဖိခွါစုသ့ၣ်တဖၣ် တၢ်ဟ့ၣ်ထီၣ်ပူၤစ့ၢ်ကီး ပဒိးန့ၢ်ဘၣ်တၢ်ဂံၢ်တၢ်ဘါ လၢလၢပှဲၤပှဲၤလီၤ. ဒီးတနွံညါအံၤလၢတၢ်သုးတၢ်ကျဲၤလၢတၢ်အိၣ်ကတဲာ်ကတီၤသးလၢတၢ်ကဟ့ၣ်ထီၣ်အပူၤ, ဒီးလၢတၢ်ဖံးလိမၤဒိးယွၤကလုၢ်ကထါအပူၤစ့ၢ်ကီးပၢ်ဧၢ, နကဆိၣ်ဂ့ၤ တၢ်ဆူးတၢ်ဆါ ဒီးဒ်န့ၣ်အသိး ဖိမုၣ်ဖိခွါစုသ့ၣ်တဖၣ်ဘၣ်ဟဲထီၣ်တၢ်မၤလိ, ဒီးယွၤပၢ်ကစၢ်ဧၢ, နကအိၣ်ခိးတြီကွံာ်န့ၢ်အဝဲသ့ၣ်တဖၣ်, ဒီးကအိၣ်ဆူၣ်ချ့ပှဲၤဂံၢ်ပှဲၤဘါ သူၣ်ခုသးခု ပူၤဒုၣ်ပူၤဒါ ပူၤဖျဲးတၢ်ဘၣ်ဒိဘၣ်ထံးကလုာ်ကလုာ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, လၢဟါခီစ့ၢ်ကီး ပမိၢ်ပိာ်မုၣ်ကရၢ တၢ်ထုကဖၣ်ကရၢသ့ၣ်တဖၣ်အိၣ်စ့ၢ်ကီးဒံးဝဲ တၢ်ဘူၣ်ထီၣ်ဘါထီၣ် ပၢ်ယွၤဧၢ, နကဆိၣ်ဂ့ၤဒံး, နကအိၣ်ဒံးဒီးအီၤ, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လီၤဆီဒၣ်တၢ်ခဲမုၢ်ဆ့ၣ်ကတနံၤ ပိာ်မုၣ်ကရၢ ပပိာ်မုၣ်ဝဲၤကျိၤမုၢ်နံၤလီၤ. အဃိသတးဒီးယွၤပၢ်ကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးဒံး ပိာ်မုၣ်တဂၤဒီးကိးဒံကိးနီၢ်ဂၤဒဲး စးထီၣ်လၢပခိၣ်ပနၢ်ဒိၣ်ကတၢၢ်တဂၤ တုၤလၢအဆံးကတၢၢ်တဂၤ, ယွၤပၢ်ကစၢ်ဧၢ, နကဆိၣ်ဂ့ၤဘၣ်တဂၤဒီးကိးဒံကိးနီၢ်ဂၤဒဲး တၢ်တိာ်တၢ်မုၢ်လၢ် တဂၤလၢအဝဲၤကျိၤဒၣ်ဝဲစုာ်စုာ်, တဂၤလၢတၢ်ဖံးတၢ်မၤဒၣ်ဝဲစုာ်စုာ်, ပၢ်ယွၤဧၢ, နကဆိၣ်ဂ့ၤဒံး, ပၢ်ယွၤကဆှၢဒံး, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပၢ်ကစၢ်ဧၢ, လၢမုၢ်ဂီၤဒီးတနၤအံၤ နဖိကစၢ်ကူၣ်ထီၣ်ဃ့ထီၣ်တၢ် လၢနပှၤဂီၢ်မုၢ်ခဲလၢာ်အဂီၢ် တမ့ၢ်တၢ်လၢတၢ်ပှဲၤဘၣ်. ဘၣ်ဆၣ်က့န့ၣ် ပၢ်ယွၤမ့ၢ်တၢ်လၢတၢ်ပှဲၤလီၤ. အဃိသတးဒီးယွၤပၢ်ကစၢ်ဧၢ, ပတၢ်ကူၣ်ထီၣ်ဃ့ထီၣ်လၢမုၢ်ဂီၤဒီးတနၤ တၢ်လၢပဃ့ထီၣ်မ့ၢ်ဂ့ၤ, ဒီးတၢ်လၢပတဃ့ဒီးအိၣ်လီၤတဲာ်သ့ၣ်တဖၣ်မ့ၢ်ဂ့ၤ, ပၢ်ဧၢ, နကမၤလၢမၤပှဲၤန့ၢ်က့ၤပှၤတမံၤဒီးကိးမံၤဒဲး, ပဃ့တၢ်အံၤ တမ့ၢ်လၢပမံဒီးပတၢ်တီတၢ်လိၤဘၣ်. ပဃ့ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်တၢ်ဂီၤမံၤအဃိ ပဃ့နၤ တၢ်အဲၣ်ယွၤပၢ်ကစၢ်ဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံန့ၣ်တက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢပှၤလၢစ့ၢ်ကီး ဖဲဒၣ်နသး အိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. လၢ်လၢ်ပကမၣ် သ့ပျၢ်ကွံာ်ပှၤကမၣ် အိၣ်ဒီးပှၤအသိးန့ၣ်တက့ၢ်. တဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အဲၣ်တၢ်သီအဂ့ၢ်ဒ်အံၤ, ဘီမုၢ် ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. စူၢ်ဒၣ်ပသးခုကျ့ထီၣ်မဲာ် လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤလၢကစၢ်ဒုးလၢဒုးပှီၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤကဒုဘၣ်လၢတနံၤညါအံၤကစၢ်ဖိမုၣ်ဖိခွါသ့ၣ်တဖၣ် လၢတီခိၣ်ရိၣ်မဲပှၤစးထီၣ်လၢသးစၢ်တၢ်အိၣ်ဖှိၣ်သရၣ်ဃုာ်ဒီးပှၤမၤသကိးတၢ်အပုၢ်သ့ၣ်တဖၣ်ကိးဂၤဒဲး, ဃုာ်ဒီးဖိသးစၢ်သ့ၣ်တဖၣ်ကိးဂၤဒဲး, ဒ်ကမ့ၢ်ခါဆူညါပှၤလုၢ်ဒိၣ်ပှ့ၤဒိၣ်လၢမံၤဟူသၣ်ဖျါဖျိးစိစိၤကဖီဒီးယွၤအမံၤ, ဃုာ်ဒီးတၢ်မၤလိမၤဒိး, ယွၤတၢ်ဆိၣ်ဂ့ၤကလီၤဘၣ်လၢတနံၤညါဖိခွါဖျါဘီထူလၢချုးန့ၣ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးမၤဖျါဃံလၤဒီးဒူၣ်ဖိထၢဖိကိးဒံနီၢ်ဂၤဒဲး, ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဒီးဘၣ်ကွၢ်ဆၢၣ်မဲာ်ဒီးတၢ်ကူစါယါဘျါသးကိးဒံနီၢ်ဒဲး ကစၢ်ကမၤဘျါက့ၤ, ယွၤတၢ်ဆိၣ်ဂ့ၤကလီၤဘၣ်လၢတနံၤညါအံၤ church school သ့ၣ်တဖၣ်မ့ၢ်ဂ့ၤ, ပိာ်မုၣ်ကရၢမ့ၢ်ဂ့ၤ, တနံၤညါအံၤလၢတၢ်ကတဲာ်ကတီၤလၢတနံၤညါအံၤဒ်မ့ၢ်ပိာ်မုၣ်မုၢ်နံၤသရၣ်မုၣ်လၢအဟဲထီၣ်, ဃုာ်ဒီးတၢ်ဘူၣ်ထီၣ်ဘါထီၣ် အဒိၣ်ကတၢၢ် ယွၤပှၤမုၣ်လၢအိၣ်လၢသရိာ်စိမိၤပူၤ Zoom meeting, Facebook live stream, YouTube လၢပာ်လီၤယွၤလၢအမဲာ်ညါတထံၣ်ဃီဒီးစးထီၣ်မုၢ်နံၤကိးဒံနီၢ်ဂၤဒဲးအလိၤ, တၢ်မူလၢပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. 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 Happy New Day to you. Happy New Day to you. Happy New Day to you all. Happy New Day to you. May God bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုး, ယွၤဆိၣ်ဂ့ၤကိးဒံနီၢ်ဂၤဒဲး.